ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိးပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါအံၤကမ့ၢ်ဝဲဒၣ်လါယူၤလံ 22 သီ 2025 န့ၣ်လီၤ. ဒီးတဟါညါအံၤပအိၣ်ဝဲဒၣ်ဒီး ပတံၤသကိးလၢပသ့ၣ်ညါတ့ၢ်လၢာ်လံ, တံၤတံၤသုးက့ယဲၢ်ဒီးပှၤသ့ၣ်ညါတ့ၢ်အီၤလံ. လီၤလီၤဆီဆီဒၣ်တၢ် ပအိၣ်ဝဲဒၣ်ဒီးပဖု ဖုစူၣ်ဝ့ၢ် မ့ၢ်တ့ၢ်သးပှၢ်တ့ၢ်လံ, ဒီးဆီၣ်ထွဲတ့ၢ်တၢ်ပၢၢ်ဆၢလၢ ပမဲာ်ညါတဘျုးတကၠိၤထီၣ်ဃၣ်ဃၣ်လံ. အဃိန့ၣ်ဒီးတနံၤညါအံၤ အဝဲဟ့ၣ်ပှၤတၢ်ဆၢကတီၢ် ဒီးအဝဲပာ်လုၢ်ပာ်ပှ့ၤဝဲဒၣ်ပှၤ ဒီးဟံးန့ၢ်တၢ်ဆၢကတီၢ်ဒီးဟဲနုာ်လီၤဝဲဒၣ်ဆူကီၢ်သူလ့ၤ direction ဆၢရပူၤန့ၣ်လီၤ. အဃိန့ၣ်ဒီး တချုးဒံးလၢပလဲၤလၢတၢ်တဲသကိးဒံးဘၣ် ဒီးပတချုးလၢပဟ့ၣ်လီၤဒံးတၢ်ဆၢကတီၢ်ဒံးလၢအစုဘၣ်န့ၣ် ပတူၢ်လိာ်မုာ်ဘၣ်အီၤ ဒီးပသးအိၣ်တူၢ်လိာ်မုာ်စ့ၢ်ကီး ကီၢ်သူလ့ၤခိၣ်နၢ်မိၢ်ပၢ်သရၣ်သမါခဲလၢာ်ခဲဆ့ ဆူကီၢ်သူလ့ၤ direction reconciliation center ကဒီး လၢဟါဒီးကတီၢ်ဒီးနၣ်ရံၣ်ဝဲန့ၣ်လီၤ. အဃိဒီးတနံၤညါန့ၣ် တၢ်ဂ့ၢ်လၢပအဲၣ်ဒိးတဲသကိးတၢ်ဟီန့ၣ်ဒီး ပအိၣ်ဝဲဒၣ်ဒီးပတံၤတံၤသုးက့ယဲၢ် ဒီးပဖုစူၣ်ဝ့ၢ် လၢဒ်သိးပတဲတ့ၢ်လၢထးအသိးန့ၣ်လီၤ. အဃိန့ၣ်ဒီး ပအဲၣ်ဒိးလၢ ထံဖိကီၢ်ဖိ ခိၣ်နၢ်မိၢ်ပၢ်သရၣ်သမါကိးနီၢ်ဂၤဒဲး အဝဲမ့ၢ်ဒၣ်တၢ်ဆိကတၢၢ်တဘျီလၢပန့ၢ်ဘၣ်တၢ်ခွဲးတၢ်ယာ်လၢပန့ၢ်ကတိၤသကိးဘၣ်ဒီးပဖုစူၣ်ဝ့ၢ်န့ၣ်လီၤ. ဒီးတၢ်ဂ့ၢ်လၢအဝဲအဲၣ်ဒိးဟ့ၣ်ဂံၢ်ဘါဝဲဒၣ်သုးမုၢ်သံၣ်ဘိမ့ၢ်ဂ့ၤ ထံဖိကီၢ်ဖိမ့ၢ်ဂ့ၤ ဒီးတၢ်လၢအထံၣ်ဝဲဒၣ်လၢကညီတၢ်ပၢၢ်ဆၢလၢကြၢးမၤဂ့ၤထီၣ်မၤဘၣ်ထီၣ်မ့ၢ်ဂ့ၤ လၢတဖုဒီးတဖု လၢ သုးဘၢၣ်စၢၤ ဒီးလၢခိၣ်နၢ်ဘၢၣ်စၢၤမ့ၢ်ဂ့ၤ ဒီးဖုသ့ၣ်တဖၣ်အိၣ်ဒီးတၢ်လဲၤခီဖျိအါမး အဃိန့ၣ်ဒီး လၢတကီၢ်ခါတၢ်အိၣ်သးလၢကဲထီၣ်အသးခဲဒိၣ်ဒိၣ်မုၢ်မုၢ်တခါလၢပနၢ်ဟူဘၣ်လၢ KTLA ဒီး KNLA ဘၢၣ်စၢၤန့ၣ်ဒီး တၢ်ကဲထီၣ်အသး တမ့ၢ်တၢ်လၢအမၤမုာ်ဝဲဒၣ် ပမိၢ်ပပၢ်ပဖံဖုအသးဘၣ် ဒီးတမၤမုာ်စ့ၢ်ကီးပှၤလၢခံတစိၤအသးဘၣ် ဒီးတမၤမုာ်စ့ၢ်ကီးပသးဘၣ်အဃိန့ၣ်ဒီး တနံၤညါပအိၣ်ဒီးပဖုစူၣ်ဝ့ၢ်လၢပက့ၤလီၤတၢ်ဆၢကတီၢ်လၢလၢပှဲၤပှဲၤ လၢအဝဲသ့ၣ်တဖၣ်ကကစံးကတိၤဝဲဒၣ် ဒီးကကတိၤသကိးတၢ်ဒီးခိၣ်နၢ်သုးမုၢ်သံၣ်ဘိဒ်လဲၣ်န့ၣ်ဒီး ခဲအံၤပက့ၤလီၤက့ၤတၢ်ဆၢကတီၢ်လၢအစုပူၤလၢလၢပှဲၤပှဲၤန့ၣ်လီၤ. မ့ၢ်ဖုတၢ်ဘျုး တၢ်ဘျုး တၢ်ခိတၢ်စံးဘျုးစံးဖှိၣ်ဘၣ် ပသရၣ် လၢဟ့ၣ်ယၤတၢ်ခွဲးတၢ်ယာ် လၢယကဘၣ်စံးကတိၤလီၤတၢ်အံၤ တၢ်ဘျုးဒိၣ်မးလီၤ. မ်ယွၤဆိၣ်ဂ့ၤဘၣ် နံၣ်ဖိဃီဖိကိးနီၢ်ဂၤဒဲး ဘၣ်ဘျုးဘၣ်ဆိၣ်ဂ့ၤခါဆူညါ ဒီးလၢတၢ်စံးကတိၤလၢဆၢကတီၢ်န့ၣ် တချုးလၢ ယကတဲလီၤဒ်တၢ်န့ၣ် ယကဘၣ်ဃ့ ဘါထုကဖၣ်လၢကစၢ်ယွၤစ့ၢ် လၢညါန့ၣ် ကစၢ်ယွၤန့ၣ်အိၣ်ဖျဲၣ်ဖျိးသ့ၣ်ညါအိၣ်လီၢ်ခံဘျီ မဲာ်ညါဘျီ ကပၤလီၤဘျီ တုၤမ့ၢ်ယခီဃီက့ၤလၢယဖံဖုအတၢ်လီၢ်တၢ်ကျဲလၢကီၢ်ကၠီၣ်တဲၣ်ဘၣ်န့ၣ် ယသးထီၣ်ဖီၣ်က့ၤတၢ်ဘၣ်ဃးလၢ တၢ်သးခုအကတီၢ်ကီၢ် အဃိဒီးယမၤတ့ၢ်လံ ဒီးတုၤမ့ၢ်ယမၤမၤလီၤ ယဟဲအိၣ်န့ၣ် တမ့ၢ်တၢ်ဘီၣ်ဘၣ် ယကသ့ယကဆှီအိၣ် ယပကျိာ်ပနၢ်အိၣ် စံၣ်လီၤပှဲၤလီၤအိၣ် စံၣ်လီၤဃီလီၤန့ၣ် လၢပာ်ဟဲန့ၣ် ဟးဂူာ်ဟးဂီၤလၢာ် ပနၢ်ဒုး 30 န့ၣ် တနံၤတနံၤန့ၣ် ဖှံဘၣ်နၤကတၢၢ်ဒုး 10 လီၤ. အဃိန့ၣ်န့ၣ် လီၤမူၤလီၤမၢ်အိၣ်လၢပှၢ်ပူၤအိၣ်ဒ်တနီၤဒ်မ့ၢ် ခဲကလဲၤမၤဘူၣ်တဘူၣ်လၢၤဘၣ်. အဃိန့ၣ် တၢ်သ့ၣ်တဖၣ်န့ၣ် ဘၣ်ဒိယၤဆါမး ဒ်န့ၣ်အသိးဒီးလၢ ယကတဲလီၤတၢ်လၢမုၢ်တဂီၤညါ ယဃ့ကညးဘၣ် ဒီပုၢ်ဒီဝဲၢ်သရၣ်သမါကိးနီၢ်ဂၤဒဲး, တမ့ၢ်လၢယကတဲဆါကွၢ်ဘၣ်, ယကတဲတၢ်လၢတၢ်မ့ၢ်တၢ်တီလၢတၢ် သးကညီၤလီၤက့ၤပသး, ပမ့ၢ်ပှၤတဒူၣ်ဃီ, ပမ့ၢ်ပပှၤကလုာ်, ပဘၣ်မၤစၢၤလီၤပသးဒီး ယဂဲၤဆၢထၢၣ်ဒီးယမၤ, ယကရၢကရိဟီၣ် 20 ယံာ်လၢကီၢ်ကၠီၣ်တဲၣ်ပူၤန့ၣ် ယမၤတၢ်ခီၣ်ထံးလဲၤဂ့ၤမး, ပဟးမုၢ်ကီၤလံၢ်အိၣ်, မၤတၢ် တၢ်မၤဟးဂီၤပတၢ်ဒီး တုၤခဲအံၤန့ၣ်န့ၣ် ပသးထီၣ်ဖီၣ်လီၤက့ၤမၤထီၣ်က့ၤကဒီး တဂ့ၤနီၢ်ဂၤလီၤ. ကီၢ်စီၤလၢမဲဟီၣ်စီၤဒီးလီၤတံၢ်လီၤလၢ လီၤနီၢ်န့ၣ်လၢ ပလဲၤနံၤန့ၣ် ပဆီလီၤပာ်ပှၤလၢာ်လံ ပလဲၤလီၤမဟါဖဲ သုးက့လွံၢ်အပူၤန့ၣ် ပလဲၤ ပအဲၣ်ဒိးမၤဃူမၤဖိးဝဲဒၣ် ပမၤလိာ် မ့ၢ်ပုၢ်ဧါမ့ၢ်ဝံၤဧါသ့ၣ်ညါဘၣ် ပဒိၣ်ကွဲးထူဝဲန့ၣ် အဃိန့ၣ် ပမၤလိာ် ပမၢပှၤမၤလိာ်န့ၣ်ဟဲ ပဒိၣ်အဲၣ်နၤ ဒီးဖိလံၤ ပမ့ၢ်ဟဲပအိၣ်သကိး ပကတဲမၤဃူမၤဖိး ဘၣ်ဟးတဲနီတဂၤဘၣ် ဒီးပသးဘၣ်ဖှီၣ်ယံၤ ဒီးတုၤမ့ၢ်ပဟးကဲထီၣ်ဘျီန့ၣ် တၢ်လၢယဲတဂၤန့ၣ် တဲတၢ် မၤလီၤလီၤန့ၣ် တဲတၢ်ဖျါဖျါ တဲတၢ်လိၤလိၤ ယတဲအၢပှၤတဝ့န့ၣ်ဒီး ပဟဲမၤလၢတၢ်အဲၣ်တၢ်ကွံတၢ်ဃူတၢ်ဖိးဒီး မ့ၢ်တအဲၣ်တလိၤဘၣ် အဝဲသ့ၣ်အဒၢလီၢ်လၢကီၢ်ကၠီၣ်တဲၣ်ပူၤန့ၣ်အိၣ် ပတမၤတံာ်တာ်ဘၣ် ပအဲၣ်လိာ်ပသး အဃိန့ၣ် ပလဲၤတဲမၢသရၣ် သရၣ်ထီၣ်ဒံး လဲၤတဲလီၤကဲလီၤ အဝဲသ့ၣ်ညါလီၤဒီး ပဒိၣ်ကွဲးထူဝဲမူနီၤ, ဒီးအဝဲလဲၤတဲဝဲ နကဆိကမိၣ်တၢ်ကဂ့ၤထီၣ်ဂ့ၤပှဲၤ, ပဂဲၤလၢသုးခိၣ်ဒးဘီဖီၣ်ပသံဃီဒီး KTLA အပှၤဒီးပာ်ဃုာ်ဒီးယသကိးတဂၤ, ပှၤတဂၤန့ၣ်အမၤသကိးတၢ်, ဒီးယၤလၢဟါလၢညါန့ၣ်, လၢဝါခးတၢ်ဒုးဆူၣ်အခါန့ၣ်, ပှၤပာ်ဃုာ်ထီၣ်ကလူၢ်ဂၢၤသး, ကီၢ်ရ့ၣ်ဂၢၤသး, ကီၢ်ဆၣ်ဂၢၤသးဒီးသ့ၣ်ဆါ, ပာ်ဖှိၣ်လီၤကအိၣ် 50, 60 လဲၣ်. ပှၤသ့ၣ်တဖၣ်န့ၣ် ဟါမၢ်ဝံၤ အိၣ်တ့ၢ်က့ၤဒၣ်သၢဂၤ, ယၤဒီး ပုၢ်ဒ့ဆၢဘူၣ်, ဒီးကီၢ်ယီၤရၣ်တဂၤအိၣ်ဖဲမုၢ်ယိၤန့ၣ် အစုန့ၣ်အိၣ်တ့ၢ်က့ၤ, တၢ်ဆၢဖးန့ၣ် အတၢ်အိၣ်တ့ၢ်က့ၤခံဘိလီၤ. ပယီၤခးဘၣ်တၢ်, အဃိန့ၣ် ပမၤတၢ်လၢတၢ်သူၣ်အိၣ်သးအိၣ်, ဒီးသကိးတဂၤအံၤန့ၣ် ပုၢ်ကျဲးစၢးဟ့ၣ်လီၤဟး မၤတၢ်လၢတၢ်သူၣ်အိၣ်သးအိၣ်လၢတၢ်မ့ၢ်တၢ်တီလီၤ. တမ့ၢ်လၢကမၤဆါ အပှၤကလုာ်ဘၣ်, ကမၤဆါက့ၤအခိၣ်နၢ်, အန့ၣ်ယဒုးသ့ၣ်ညါဘၣ် ပဒီပုၢ်ဝဲၢ်ကိးနီၢ်ဂၤဒဲး သုးမုၢ်သံၣ်ဘိ, တၢ်လၢပကဲသုးန့ၣ် ပမ့ၢ်ထံဖိကီၢ်ဖိ အသုး ကဘၣ်ကဟုကယာ်ထံဖိကီၢ်ဖိ, အန့ၣ်တၢ်မ့ၢ်တၢ်တီ, သုမ့ၢ်တနာ်နကွၢ်လၢကီၢ်ကၠီၣ်တဲၣ်ခဲန့ၣ် သုးန့ၣ်တမၤဟူထါဘၣ်. သနာ်က့သုမ့ၢ်ထံဖိကီၢ်ဖိမ့ၢ် အပှၤမ့ၢ်ဘၣ်ဒိတဖုဖုန့ၣ် အဝဲတတူၢ်လိာ်ဝဲယဘၣ် ကမၤဝဲဒၣ်, ခဲအံၤပဒိၣ်တဖုန့ၣ်မၤတၢ်န့ၣ် တဘၣ်န့ၣ် တၢ်ကဘၣ်ဟီထီၣ်ကွံာ်လီၤ. အဃိန့ၣ် ဒ်န့ၣ်လီၤ တၢ်လၢပဒိၣ်န့ၣ် သုးန့ၣ်ကဘၣ်ကွၢ်လီၤ ခိၣ်နၢ်မ့ၢ်တလၢမၤတၢ်မ့ၢ်တလိၤလီၤဒီး နကဘၣ်ဟီထီၣ်လီၤ. အဝဲန့ၣ်လီၤ. အဃိန့ၣ် ယဃ့ကညး ဖိဒိၣ်ခွါသုးခိၣ်ဒးဘီဧၢ, တဘျီန့ၣ် ဒ်သိးယတဲနၤလၢအပူၤကွံာ်န့ၣ် နတခွါမုၣ်န့ၣ် မၤစၢၤဘၣ်. အဃိနဘၣ်အိၣ်ဒီးတၢ်သူၣ်ယီၤသးယီၤ နဖီ ယတံၤယကိး မၤတၢ်တမ့ၢ်တၢ်မီၢ်ဘၣ်, ဒီးအဝဲဟဲက့ၤတဲယၤ, မ့မ့ၢ် အဝဲတဘၣ်တၢ်နီတမံၤဘၣ်, ဒီးသးခုဒိၣ်မး, ဒ်န့ၣ်အသိးဒီး ယဃ့ကညးက့ၤလၢ အကျိအဝၣ် ဆှၢထီၣ်န့ၢ်ယၤ, ဒီးပှၤလၢနတပျဲက့ၤဒ်အံၤန့ၣ် ပျဲထီၣ်န့ၢ်ယၤ, ဒ်သိးကအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး ဘၣ်ဃးလၢတၢ်ဃူတၢ်ဖိးဘၣ်ဃးလၢသုတပၤ, အန့ၣ်တဟ့ၣ်ဂံၢ်ဘါ သုးမုၢ်သံၣ်ဘိ ယသ့ၣ်ညါ သုဘၣ်ကီဘၣ်ခဲ သုဘၣ် ဟးလၢမုၢ်ခံမုၢ်နၤန့ၣ် တတူၢ်ဘၣ်ယ့ၣ် တဟးဘၣ်ယ့ၣ်, ပမ့ၢ်ကွၢ်ဒီးထံဖိ သုးမုၢ်သံၣ်ဘိသ့ၣ်တဖၣ်န့ၣ် ဘၣ်သံဘၣ်ပှၢ်, တုၤဒၣ်လဲာ်ဘၣ်ပာ်တ့ၢ်ကွံာ်အဖိမါ, ဖိမါဘၣ်အိၣ် ပာ်တ့ၢ်ဖိၣ်ဃဲ, ပဝဲခိၣ်နၢ်သ့ၣ်တဖၣ် ပကမၤစၢၤအီၤန့ၣ် တလၢပှဲၤဘၣ်. အဃိန့ၣ် ပဘၣ်ဆိကမိၣ် ပှၤလၢအတီၢ် KTLA အသုး လၢအမ့ၢ်ဘၣ်ဒိမဲာ်သၣ်တဂၤန့ၣ် မ့ၢ်အကဲပယီၤ မ့ၢ်ကဲပှၤကညီလဲၣ်, ယအဲၣ်ဒိးသ့ၣ်ညါယဲ ဒ်အံၤ, ပလီၢ်သးနီၤ, တၢ်မဲာ်ချံန့ၣ်အိၣ်, မၤဝဲသ့ၣ်မ့ၢ်အိၣ်လၢနဂီၢ်ထံးနတသ့ၣ်ညါဘၣ်. KTLA တၢ်န့ၣ်အိၣ်ယံၤ, အိၣ်ကိးတီၤဒဲးလီၤ. အဃိန့ၣ် ယဃ့ကညး ပလီၢ်ဟး, မ့ၢ်ပလီၢ်ဟးန့ၣ် တမ့ၢ်တၢ်ညီလၢနဂီၢ်ဘၣ်. အန့ၣ်ယဒုးပလီၢ်, ယအဲၣ်ဘၣ် ယသုးမုၢ်သံၣ်ဘိ, ယအဲၣ်ဘၣ်ယပှၤကလုာ်, တၢ်မၤဆါယပှၤကလုာ် တၢ်မၤဆါသုးမုၢ်သံၣ်ဘိ ယတူၢ်တကဲဘၣ်. သုတဘၣ်မၤဆါလီၤဟးဘၣ်. သုမ့ၢ်ပှၤကညီတဒူၣ်ဃီလီၤ အဲၣ်လီၤကွံလီၤဟး. KTLA န့ၣ် ကထီဒါသုန့ၣ် တထီဒါသုဘၣ်. ယသ့ၣ်ညါအဂ့ၢ်အကျိၤ, ခိၣ်နၢ်လၢအအိၣ်လၢကီၢ်မုၢ်ကီၢ်ချၢအညါန့ၣ် တမ့ၢ်အအိၣ်ဃိဒိဘၣ်. အဝဲဂုာ်ကျဲးစၢးဝဲ, ဒ်သိးပကန့ၢ်က့ၤပထံပကီၢ်န့ၣ်, သုဆိကမိၣ်ကမၣ်အိၣ်ဝဲဒီးတနီၤဝဲဒီး, တဘၣ်ဆိကမိၣ်ကမၣ်တဂ့ၤ. အန့ၣ်နီၣ်ဂံၢ်တၢ နီၣ်ဂံၢ်ခံန့ၣ်, ပှၤလၢအကတိၤလီၤတၢ်လၢကီၢ်မုၢ်ကီၢ်ချၢလၢတဲဆါခိၣ်နၢ်သ့ၣ်တဖၣ်န့ၣ်, မၤလၢတဂ့ၤ, ယဃ့ကညးမဟါကတဘျီလံ အအံၤတဘျီအကတၢၢ်လီၤ. သုမ့ၢ်မၤတပှၢ်တၢၢ်ဒီး ယကမၤက့ၤလီၤ, နဆိကမိၣ်ယမၤတသ့ဘၣ်. ယအိၣ်နာ်က့လၢကီၢ်ချၢ, ယမၤသ့ ယမ့ၢ်ကွဲးထီၣ်လံာ်လၢ Donald Trump အိၣ်န့ၣ်, အဝဲကမၤဝဲလီၤ. ဆှၢလီၤန့ၢ်က့ၤယၤန့ၣ် နကဘၣ်ဟဲက့ၤလီၤ. ကမၤဝဲလီၤ. အဃိန့ၣ် ယဃ့ကညး နီၢ်ဖီလာ်တဂၤ, တၢ်လၢနီၢ်လီၤအဲၣ်ဖီဂၤန့ၣ် တဂၤဃီ မိၤၡ့န့ၣ်လီၤ. မိၤၡ့နအိၣ်လၢ မဲၢ်ရမူၤအခါန့ၣ် နဟးဝဲၤဂီၤန့ၣ် ယသ့ၣ်ညါန့ၢ်က့ၤလီၤ တံၢ်လီၤဆဲးလီၤ တဘၣ်မၤနၢ်စူၤဘၣ်တဂ့ၤ, တဘၣ်တဲနၢ်စူၤဘၣ်တဂ့ၤ. တဲတၢ်န့ၣ်အဘျုးတအိၣ်နီတခါဘၣ်, အမ့ၢ်အတီတအိၣ်နီတခါဘၣ်. ကွၢ်လီၤက့ၤသး, ပှၤကညီန့ၣ်အိၣ်ဒီးတၢ်မူတၢ်ကမၣ်ကိးဂၤလၢ်, နဲန့ၣ်တၢ်မူတၢ်ကမၣ်အိၣ်ယလီၤ မၤတၢ်န့ၣ်, တၢ်လၢပကဲခိၣ်ကဲနၢ်န့ၣ် ကမၤတၢ်ကဘၣ်ကိးထံၣ်တအိၣ်နီတဂၤဘၣ်. အိၣ်ဒီးကမူၤကမၣ်, သနာ်က့ ကဘၣ်အိၣ်ဒီးတၢ်ပီၢ်ယၢ်လီၤက့ၤသး. ပှၤမ့ၢ်ပီၢ်ယၢ်လီၤဟီဒီး ထံကစၢ်ကီၢ်ကစၢ်မူခိၣ်ကစၢ်န့ၣ် အဝဲတူၢ်လိာ်ဘၣ်လီၤ. နတပီၢ်ယၢ်လီၤဟီ နတဘၣ်မုာ်တၢ်တဂ့ၤ. အန့ၣ် ထံထံၣ်တထံၣ်ထံၣ်န့ၣ် အလၢခိၣ်နၢ်, လၢလီၢ်ခၢၣ်သးခိၣ်နၢ်, ယဃ့ဝံသးစူၤဘၣ် ပခိၣ်ပနၢ် ပဒိၣ်ကွဲးထူဝ့ တဘျုးဂၤညါလၢတၢ်မၤဒီးသ့ၣ်ညါပှၤ, ယတကိးထီၣ်တမံၤဘၣ်. ပှၤလၢအကွဲးထီၣ်လံာ်တဂၤလၢ တၢ်လၢ KTLA န့ၣ် ပထုးထီၣ်ဝဲလၢတၢ်ချၢတမ့ၢ်အိၣ်လၢပကရၢပူၤဘၣ်. ဆိကမိၣ်အီၤမ့ၢ်ထံလီၤ နကဲခိၣ်ကဲနၢ်န့ၣ် နကဲမိၢ်ကဲပၢ်န့ၣ် ဆိကမိၣ်အီၤမ့ၢ်ထံ, တၢ်ကတိၤန့ၣ်တကြၢးနီတစဲးဘၣ်. တၢ်လၢနကဲမိၢ်ကဲပၢ်န့ၣ် နကဘၣ်သိၣ်နဖိလၢအဘၣ်, နမၤတၢ်တခါန့ၣ်တဘၣ်လၢၤဘၣ်. ယတဲတီတီလီၤ. ယမၤတၢ်န့ၣ် ယမၤတီတီလီၤ. မ့ၢ်လၢယအဲၣ်ယပှၤကလုာ်အဃိ ယဂဲၤဆၢထၢၣ်မၤ. ယမ့ၢ်တအဲၣ်ယပှၤကလုာ် ယအိၣ်လၢယဟံၣ်ပူၤန့ၣ် ယအီၣ်ဝဲဘူၣ်ဝံၤဘဲဘဲ ယအီၣ်မးတကဲဘၣ်ဃီ, ယတဘၣ်မၤတၢ်နီတမံၤလၢၤဘၣ်. ယမၤတၢ်ဒီးယဖိတအဲၣ်လၢၤဘၣ်. အဃိန့ၣ် ယဃ့ကညး စီၤထံၣ်ဘှဲ, စီၤထံၣ်ဘှဲကွဲးလံာ်တဂၤန့ၣ် တိာ်ထီၣ်တၢ်လံာ်တဂၤန့ၣ်, ပဒိၣ်စီၤထံၣ်ဘှဲဝဲ ယသ့ၣ်ညါ နဖိနမါန့ၣ် မတၤအဖိလဲၣ်န့ၣ် ယသ့ၣ်ညါ, ဖါတံၢ်နါမူအဖိမုၣ်လီၤ. အဃိန့ၣ် တၢ်မၤန့ၣ် ဆိကမိၣ်အီၤလီၤတံၢ်လီၤဆဲး နကဲမိၢ်ကဲပၢ်န့ၣ်, ခိၣ်နၢ်လၢလီၢ်ခၢၣ်စးကိးနီၢ်ဂၤဒဲး ယဃ့ကညး, တမ့ၢ်တဲဆါသု တမ့ၢ်တဲ မၤအၢမၤသီထီၣ်ဒုၣ်ထီၣ်ဒါသုဘၣ်. မ့ၢ်လၢသုတၢ်လဲၤကျဲဟးတဘၣ်လၢၤဘၣ်. ယတဲနၤ နမ့ၢ်တဝံၣ်ကဒါက့ၤခိၣ်ဒီးကွၢ်လၢနသးလီၤ. တၢ်မ့ၢ်အီၣ်လဲၣ်မၤသံပှၤထံဖိကီၢ်ဖိတဖၣ်အံၤဒၣ် ပှၤကလုာ်မၤ မၤဖှီၣ်ဝဲ မၤတရီမၤတပါ မၤသံကူဝဲ ကီၢ်တီၢ်ဝဲ သုထံၣ်မးလီၤလၢ media ပူၤန့ၣ် သုကလဲၤမၤဘူးဒီးန့ၣ် နမၤဘူးလၢၤတဂ့ၤ. မ့ၢ် online န့ၣ် အပၢတၢ်ခွဲးတအိၣ်လၢၤ ပယီၤန့ၣ်တဲတမ့ၢ် online ဘၣ်. အကပၢတၢ်န့ၣ် အခွဲးတအိၣ်လၢၤဘၣ်. နၤယၤအံၤ တၢ ဆီတလဲက့ၤအမံၤ ယတဲမဟါတဘျီလံ ယကတဲဒီတဘျီလီၤ. ခံ ဆီတလဲက့ၤအနီၣ်တယၢ်, နီၣ်တယၢ်တ့ၢ်လီၤလၢဆၣ်တယၢ်, နဟံးန့ၢ် ယိၤဒိၣ်အဆၣ်န့ၣ် လဲၤတ့ၢ်လီၤယိၤဒိၣ်ပှ့ၤလီၤတၢ်လီၤ. တၢ လဲၤဆီတလဲက့ၤအဝ့ၢ်ခိၣ်လၢ မၤတလ့ပျ့မနၤန့ၣ် ပှၤလၢပျ့မနၤန့ၣ် လဲၤဆီတလဲက့ၤအဝ့ၢ်ခိၣ်လၢပျ့မနၤလီၤ နတၢ်စံၣ်အိၣ်ဘှံးအဖုလၢဝဲလဲၣ်. ပျ့မနၤန့ၣ် စံၣ်နအိၣ်ဘှံးတသ့ဘၣ် တသူဘၣ်. အခဲအံၤမ့ၢ် online စံၣ်အိၣ်ဘှံးတသူဘၣ်. အဃ့တၢ်မၤစၢၤလၢ Russia လၢတရူး ယတကိးဘၣ်ယဲ ကစၢ်ယွၤတၢ်အၢၣ်လီၤအိၣ်ဒီးယၤ, ယဃ့တၢ် 4 နံၣ်ဘျဲၣ်န့ၣ် ကစၢ်ယွၤစံးဆၢယၤဖဲ 2021 လီၤန့ၣ်, ယတဲလၢအ့ ပှၤတဂၤန့ၣ် သုသုယၤတဘၣ်ဘၣ်ဒီး ယဘၣ်စံးဆၢလီၤ စံးထီၣ်ပတြၢၤ 37 အဆၢဖိ 34 န့ၣ်, မုၢ်လၢ်တၢ်လၢယွၤဒီးတိၢ်န့ၢ်အကျဲက့ၤဒီး ယကပာ်ထီၣ်ထီၣ်နၤလီၤ. ဒ်သိးနကန့ၢ်ဘၣ်သးထံဖိကီၢ်ဖိန့ၣ်, ပှၤတတီတလိၤသ့ၣ်တဖၣ်န့ၣ် ယကဒိးတဲာ်ဝဲဒီးနကထံၣ်ဘၣ်လီၤ. မၤတုၤန့ၣ်လီၤ. မၤဝဲဒ်တကဲဒ် အဃိန့ၣ် ယဃ့ကညးခိၣ်နၢ်ကိးဒံကိးနီၢ်ဒဲး, တၢ်လၢယတဲဒီးယဒုး ဃုသနီၣ်ဘၣ် ပခိၣ်ပနၢ်, ပတဲပခိၣ်ပနၢ်တမ့ၢ် ပအဲၣ် ပယူးယီၣ်ပာ်ကဲ, ယတယူးယီၣ်ပာ်ကဲတမ့ၢ်ဘၣ်. အဃိန့ၣ် ယဃ့ကညးတၢ်ကတိၤတနီၤနီၤ ဘၣ်ဒိ ပထံဖိကီၢ်ဖိ, ထံဖိကီၢ်ဖိခဲအံၤတဒ်သိးလၢညါလၢၤဘၣ်. နတဘၣ်ဆိကမိၣ်ဆံးအါလၢၤတဂ့ၤ. အဃိယဃ့ကညးခိၣ်နၢ်ကိးနီၢ်ဂၤဒဲးလၢပှၤပသးခိၣ်နၢ်န့ၣ် မၤနၢ်ကၠိလၢတၢ်လၢတဂ့ၤ. တၢ်လၢယတဲန့ၣ် နမ့ၢ်ကနၣ်ဒီးကနၣ်, မ့ၢ်တကနၣ်ဒီးတလိၣ်ဘၣ်. တၢ်ဒဲးဘးတအိၣ်လၢပျုၤပူၤဘၣ်. တၢ်မ့ၢ်ဘၣ်သူလီၤကနၣ် ခဲသုမံဟးဂီၤဒိၣ်မး, ဟီၣ်ခိၣ်ဒီဖျၢၣ် အတၢ်မၤန့ၣ် တဆိကမိၣ်န့ၣ်အဝံၤအတဝံၤဘၣ်. ခဲကဲထီၣ်ဝဲဒီးလၢ Cambodia ဒီး ကၠီၣ်တဲၣ်န့ၣ် ဖျါထီၣ်ရၣ်လံ တၢ်ဂ့ၢ်ဝဲန့ၣ် casino အတၢ်ဂ့ၢ်န့ၣ် အဃိန့ၣ် ကွၢ်ဘီလီၤက့ၤ စံးတၢ်စံးတၢ်ကတိၤဒီးဘီလီၤက့ၤသးဒီး ဖီၣ်လီၤက့ၤသဆံးလၢတၢ်အဲၣ်တၢ်ကွံတၢ်ဖိတၢ်ဃီ ယအဲၣ်ဒိးဒ်န့ၣ် ယမ့ၢ်တဲယပှၤကလုာ် ဒ်သိးယတဲအဂီၢ်န့ၣ်လီၤ. ယမံမူအီၤဝံၤ တမၤတၢ်နီတမံၤဒီးယအီၣ်သံး, ဖဲယဟဲအိၣ်အတိခိၣ်န့ၣ် တမၤတၢ်တမ့ၢ်တၢ်ဘိၣ်ဘၣ်. ပကစ့ၢ်အိၣ်ယကဆီအိၣ်န့ၣ် ယဟဲလၢဘျီန့ၣ် ယဘၣ်ဝံအီၤဒီး လၢ်ယဘၣ်မၤဒီးလွၢ်ဒီးသ့ၣ် မၤလွၢ်သ့ၣ်န့ၣ် ဆိကမိၣ်ကမၤဟီဒီး စ့တအိၣ်ဘၣ်ဆါကွံာ်, တဖိဒီးအိၣ်ဒီးကၠိ, တဘၣ်တူၢ်ဆါတဖၣ်န့ၣ်လီၤ. အဃိန့ၣ် ပှၤထံဖိကီၢ်ဖိကညီဖိအိၣ်လၢကီၢ်မုၢ်ကီၢ်ချၢမ့ၢ်ဂ့ၤ, အိၣ်လၢကီၢ်ပူၤမ့ၢ်ဂ့ၤ, အဲၣ်ဒိးဝဲလၢ ခိၣ်နၢ်ကဘၣ်မၤဂ့ၤတၢ်လၢတၢ်မ့ၢ်တၢ်တီ, ဖီၣ်လီၤက့ၤစံး, မၤသကိးက့ၤတၢ်လၢတၢ်အဲၣ်တၢ်ကွံ, အန့ၣ် ကညီဖိ လၢဟီၣ်ခိၣ်ဒီဘ့ၣ်လၢအလဲၤအိၣ်ထံကီၢ်န့ၣ် မုၢ်လၢ်ဝဲတၢ်ဝဲန့ၣ်လီၤ. ဘၣ်ကမၤကျဲတဘၣ်လၢတၢ်မုၢ်လၢ်ကျဲန့ၣ်လၢၤဘၣ်. ထံဖိကီၢ်ဖိအသူၣ်ဘၣ်ဖှီၣ်သးဘၣ်ဖှီၣ်ဒိၣ်မး တၢ်လၢနကူၣ်ဟီၣ်လၢနကမၤတၢ်လၢဝဲ နမၤသ့န့ၣ် ပှၤမၤသ့, တမ့ၢ်အသ့ထဲ တုၤဘၣ်. နခိၣ်နူာ်အိၣ် ပှၤခိၣ်နူာ်အိၣ်, တဂၤအဃိန့ၣ်တဘၣ်မၤတဂ့ၤ. နမ့ၢ်မၤနကဲထီၣ်တၢ်ဖးဒိၣ် နတမ့ၢ်တၢ်ညီလၢသုဂီၢ်ဘၣ်. ယထံၣ်ကၠိပာ်, ပဟးယၤတမၤဘၣ်, တၢ်ကိးတၢ်ယွၤလီၤ ယွၤမ့ၢ်မၤဒီးနစကိးဘၣ်လီၤ. တၢ်ယွၤတၢ်လီၤအိၣ်ဒီးယၤ တနံၤညါန့ၣ် လါထီၣ်နံၣ်အသီန့ၣ် တန့ၢ်ဘၣ်လံာ်စီဆှံကီၢ်ချၢကလၤတံအခိၣ် 6 ဆၢဖိ 6 ဂၤန့ၣ်လီၤ. မၤတၢ်ဂ့ၤ သုတလီၤဘှံးတဂ့ၤဒီး လံာ်စီဆှံအဝဲန့ၣ် ဒီးသးလီတၢ်ဖးဒိၣ်ညါလံ. အဃိခဲအံၤဒီး ယမၤကဒီးဒီး တလဲၤဖီၣ်ကဒီး KTLA ဒီး လဲၤဘၣ်ဒီးယသကိးတဂၤဒီး တၢ်မၤတၢ်နံၤ တမ့ၢ်တၢ်ယၤက စးလၢဝဲခးတၢ်ဒုးန့ၣ် တုၤလၢခဲအံၤန့ၣ် အမဲာ်ချံအိၣ်ဂ့ၤတပၤလဲၣ်. တုၤမ့ၢ်ပှၤလဲၤဖီၣ်ဒီး တသ့ၣ်ညါ, တုၤမ့ၢ်န့ၣ် ဆိကမိၣ်တသ့ၣ်ညါဘၣ်. ယဖိကူကူန့ၣ် အခိၣ်နူာ်အိၣ်, အခိၣ်နူာ်တအိၣ်တမ့ၢ်အခိၣ်နူာ်အိၣ်, အခိၣ်နူာ်မ့ၢ်တအိၣ်န့ၣ် သံယံာ်လံလၢတအိၣ်ကၠိတီအူခါန့ၣ် ပယီၤဖီၣ်ယၤကၠိလၢကၠိပူၤ အကိးယၤလၢငပှ့ၤ ငပှ့ၤ ငပှ့ၤဒီး နကိးယၤငပှ့ၤဒီး နဖီၣ်ယၤဒီး ယတမ့ၢ်ဘၣ်, အဝဲတနာ်လၢၤဘၣ်. တနာ်ဒီး ယတိၢ်လၢ်ဒီး တကွၢ်မ့ၢ် ကွၢ်လၢအသရ့မုၢ်န့ၣ်, ပှၤဒ်သိးယၤန့ၣ်တမၤလီၤ အိၣ်လၢဆိန့ၣ် ယ့ၣ်ၡူးတဲယၤမုၢ်သးဒိၣ်မး ပှၤတမၤနီတဂၤ တမၤလီၤတတီၤဖိဒီးပိာ်ထံလီၤ. ဖဲပှၤကညီဖိန့ၣ်ပှၤဃိးဂၤ အိၣ်လၢဆိန့ၣ် သုးက့သၢပှၤပာ်တဂၤ ပှၤကညီ အကဲပယီၤအပလံၤတီၢ်ကးကျိတဂၤ ကဲပှၤကညီ ဒီးပဝဲဟီပှၤယဲၢ်ဂၤဘၣ်ဖီၣ်န့ၣ် ပှၤအပိာ်ခံန့ၣ် အိၣ်ဘၣ်ကိၢ်ဘၣ်ဂီၤ ယတကိး ပိာ်ခွါမ့ၢ်ဘၣ်သံသံယၤလၢတၢ်မ့ၢ်တၢ်တီ အဃိန့ၣ် သရၣ်ဒိၣ်စီၤထူတအ့ၣ်တၢ်ကြၢးဒီးအဘၣ်အိၣ်ဘှံးနံၤန့ၣ် တၢ်ကြၢးဒီးအိၣ်ညီထံပှၤကညီလီၤ. ဒီးပစံၣ်လီၤဘၣ်လီၤ ပလဲၤမံဘၣ်ဒီးလၢအဒၢးန့ၣ် အဃိန့ၣ် ပှၤဒွးယၤလၢကီၢ်ပယီၤန့ၣ် ဒွးယၤတဲ ယနံၣ် 60 န့ၣ် ယကသံလီၤ. 60 ကကတုၤ 80 အိၣ်တ့ၢ်လီၤတနံၣ်ဘျဲၣ်လီၤ. ခဲန့ၣ် 28 နံၣ်, 8 နံၣ်န့ၣ်နုာ်လီၤကပှဲၤအီၤ, အိၣ်တ့ၢ်ခံနံၣ်လၢကနုာ်လီၤလၢ 80 န့ၣ်န့ၣ် ယဆိကမိၣ်တသံဒံးဘၣ်. တၢ်တလီၤဃံမၤတဘၣ်ဒိခိၣ်သးဃ့စဲးထးဆိတဲာ်ဖးဒီး သံယူၣ်, တၢ်ဝဲဖိခွါအိၣ်ဘိဒီးဟဲဘီက့ၤထၢၣ်လီၤ. လဲၤထီၣ်တၢ်ဆါဟံၣ်ဒီးပှၤ အဲစရ့ လၢခီၣ်ဆူတၢ်ဒီးဒိယဲၢ်, ဒီးဒိဝဲဝံၤတတဲဒီးနီတမံၤမၢအိၣ်ဖဲ ကသံၣ်သရၣ်ကပၤဖဲန့ၣ်န့ၣ် စံးကွၢ်ယၤ, တမ့ၢ်ခ့သူဧါ, တခ့သူဘၣ်, တမိၢ်ဘှီတဘီဘၣ်, မၢတဘီတုၤဒီးကဒီး, ဘီန့ၣ်ဒီးပိာ်ခွါဒီး, ပဘီဒီးဆူဝဲယဲၢ်န့ၣ်, လီၢ်ခံက့ၤအိၣ်ဝဲဒၣ်လီၢ်ခံ, ဟဲဒီးကဝဲန့ၣ် လီၤဘၣ်ယိၣ်ဝဲဒၣ်လၢ ခိၣ်သးဃ့အသွံၣ်ကနုာ်လီၤဝဲလၢခိၣ်နူာ်ကိးပူၤ, တမၢယီၤအီထံ တမၢတၢ်နီတမံၤအသးလၢ 12 နၣ်ရံၣ် တုၤလၢ 5 နၣ်ရံၣ်, လီၤတုၤ လီၤဟဲကဒီးလီၤတဲပျးက့ၤယၤ, တဲလၢယအိၣ်ဖဲတမိၢ်ဆံးဟါန့ၣ် ယဃ့တၢ်ဆံးဒီးတဲတမိၢ်ဆံးဟါ ခီတကဲလၢၤဘၣ်, အတဲခီကၠိဖိခီတကဲလၢၤဘၣ် မ့ၢ်တကဟဲဆၢန့ၣ်ယါ, တၢ်ဆံးဒီးယကထံၣ်ဆါလီၤဖဲလီၤ, လၢလဲၤဟံးဝဲချ့ကတၢၢ်, လဲၤမၤဝဲချ့ဒံဧါ, လဲၤဟံးဝဲချ့ဒံဧါ, ချ့, တုၤမ့ၢ်ယလဲၤဟံးဝဲဆံးဆါဝံၤလီၤ ယဟဲလီၤက့ၤအံၤ, တဟဲဟံးသတး မ့ၢ်တဟဲဟံးယကလူၤလီၤဖဲလီၤ, ဟဲချ့ တၢ်ထါဘၣ်ဒိဝဲဒၣ်ပသးတဂ့ၤယဲ, အဃိန့ၣ်, သံဒ်သံတန့ၢ်ဒံးဘၣ်, ဖုစူၣ်ဝ့ဒ်သံတန့ၢ်ဒံးဘၣ်, ဆိဖုစူၣ်ဝ့ဒ်ကဘၣ်မူဒ်တဘျုးနံၤဒံး, ကဲ, မ့ၢ်ကန့ၣ်ဟီန့ၣ်န့ၣ်, အခီပညီဒီး သံဒ်တန့ၢ်ဒံးဘၣ်, နတဲပှၤတဲ, ပှၤတဲနကဘၣ်သံလၢနံၣ် 60 ဒီး ကဲကပှဲၤနံၣ် 80 လီၤ, နာ်က့ဒီး ပသ့ၣ်ညါလၢနၤဒ်နဟဲလၢသုးက့ 5 ပာ်ဟဲန့ၣ် ဘၣ်ဃးလၢသုးက့ 5 လီၤ, အဃိန့ၣ်ဒီး, အဲၣ်ဒိးဟ့ၣ်ဂံၢ်ဘါအံၤသုးမုၢ်သံၣ်ဘိ ခဲအံၤဒီးသုးမုၢ်သံၣ်ဘိနာ်က့ အအိၣ်လၢသုးက့ 1 သုးက့ 2 အတနၢ်ပၢၢ်ဒီး KTLA န့ၣ်ဒီး, အတနၢ်ပၢၢ်ဝဲဒၣ်ကဲဝဲဒၣ်, ပှၤကညီသုးမၤအိၣ်ဒံးဒီဒူၣ်လီၤအဃိန့ၣ် အဲၣ်ဒိးဟ့ၣ်ဂံၢ်ဘါက့ၤကညီသုးသ့ၣ်တဖၣ်လၢ ကနၢ်ပၢၢ်လိာ်က့ၤသးန့ၣ်ဒီး ဘၣ်မၤဒ်လဲၣ်န့ၣ်ဒီး အဝဲ, နတဲပ့ၤနၤတၢ်ဆၢကတီၢ်တစဲးဖိ တဲဘၣ်, ဒ်န့ၣ်အသိးန့ၣ်, သုးက့ကိးဘ့ၣ်ဒဲးနီၤ သုးက့, သးလၢသုးက့ 1 2 3, တုၤလၢ 4 5 ခဲလၢာ်ခဲဆ့မး သုးက့ကိးဘ့ၣ်ဒဲးန့ၣ်, တၢ်လၢ KTLA အတၢ်ဂဲၤဆၢထၢၣ်န့ၣ် သုတဘၣ်ဆိကမိၣ်ဆံးတဂ့ၤ. သုးက့ကိးဘ့ၣ်ဒဲးနၢ်ဟူဧါ, ယမ့ၢ်နကနၣ်ထံအမိၢ်နီၤ, တဘၣ်အိၣ်ခံဖုခံဖုခံဖုဘၣ်. နၢ်ဟူလၢသုးက့ 1 သုးက့ 2 န့ၣ်, ပှၤလဲၤဒိတၢ်ဂီၤလၢ KTLA ဝဲ ပာ်လီၤဝဲပှၤဒိတၢ်ဂီၤန့ၣ် တမ့ၢ်တၢ်မၤဝဲဒၣ်ဂ့ၤမး တဂ့ၤအီၤမလဲၣ်. ပဟ့ၣ်ဂံၢ်ဘါလၢပဘၣ်မၤ အဒိမ့ၢ်လဲၤလၢမုၢ်ယူၤကီၢ်ဘၣ်န့ၣ် မ့ၢ်လဲၤန့ၣ် ပှၤမ့ၢ်ဖီၣ်န့ၣ်န့ၣ်, ပှၤကဆှၢက့ၤလၢသုးခိၣ်ကျၢၢ်နဒါအိၣ်, ပှၤတဆှၢသုးပယီၤအိၣ်ဘၣ်. ပှၤထံၣ်တၢ်ဒီးပတတဲဘၣ် ပှၤလၢအမၢပှၤန့ၣ်, မ့ၢ်တဲဒီးပယီၤကသ့ၣ်ညါတၢ် ကတဲဟးဂူာ်ဟးဂီၤဒီးတၢ်, ပတဲတဖၣ်န့ၣ် နသနၢ်ပၢၢ်လီၤ. အဃိန့ၣ် ယဃ့ကညး သုးက့ကိးဘ့ၣ်ဒဲးဖီၣ်လီၤက့ၤဟးမၤသကိးတၢ်, သုမ့ၢ်အဲၣ်ဒိးအိၣ်လၢသုးထံသုးကီၢ်ပူၤန့ၣ်, သုမ့ၢ်တမၤသကိးတၢ်န့ၣ် မုၢ်လၢ်လၢယၤန့ၣ် ဒီကထိဒီကယၤန့ၣ် ထံကီၢ်တန့ၢ်လၢၤဘၣ်. တဲသုတီတီ ဒီပုၢ်ဝဲၢ်အမဲာ်ညါ, သရၣ်သမါအမဲာ်ညါ, ယတဲတၢ်န့ၣ် တၢ်မ့ၢ်တၢ်တီလီၤ. နဘၣ်ကနၣ်လၢပှၤစူၢ်က့ၤနာ်က့ၤပှၤတၢ်ကတိၤ, တၢ်ကကဲထီၣ်သးန့ၣ်အိၣ်လၢလံာ်စီဆှံပူၤ, ဒီးပှၤသးပှၢ်တၢ်ကတိၤန့ၣ် တပျံၤနီတထံၣ်နီတခါဘၣ်. ဘၣ်ဆိကမိၣ်မ့ၢ်ထံၣ်, နကနၣ်ပှၤဒိၣ်ကျိၣ်ဒိၣ်စ့န့ၣ် နဆိကမိၣ်နၤဟးဂီၤတသ့ဘၣ်, အဖီၣ်လီၤတသ့ဘၣ်, ဖီၣ်လီၤအိၣ်ခဲအံၤ မၤတလ့နကနၣ်, ပယီၤဒိၣ်ကျိၣ်ဒိၣ်စ့, တရူးဒိၣ်ကျိၣ်ဒိၣ်စ့, ကီၢ်သူဒိၣ်ကျိၣ်ဒိၣ်စ့ခဲအံၤ အိၣ်ဘၣ်လၢကျဲပိာ်ကျဲပာ်လီၤခဲန့ၣ် နကနၣ်ဒိၣ်ကျိၣ်ဒိၣ်စ့ဝဲန့ၣ်, အန့ၣ် တၢ်သးပှၢ်မၤတၢ်လံနီၤ. အမဲရကၤကီၢ်န့ၣ် ပှၤဒိၣ်ကျိၣ်ဒိၣ်စ့ဝဲန့ၣ် တဲသးကစၢ်ယွၤတအိၣ်ဘၣ်တၢ်ဒိၣ်ဘၣ်လီၤ. ပံၤအူအီၤဒီးကျါရံအံလၢနထံၣ်ဧါ, နၢ်ဟူဧါ, ဆိကမိၣ်မ့ၢ်ထံၣ်, ပှၤကၠီတဲ ပှၤဒိၣ်ကျိၣ်ဒိၣ်စ့အမတၤ ဒၢတၢပှၤလီၤပီၢ်ဒီဖျၢၣ်န့ၣ်, ယကစၢ်ယွၤန့ၣ် အမၤတၢ်န့ၣ် ပှၤဟီၣ်ခိၣ်ဖိတသ့ၣ်ညါဘၣ်နီၤ. အန့ၣ် တဒုပလီၢ် သုးမုၢ်သံၣ်ဘိ အဲၣ်လီၤကွံလီၤဝဲသး မၤသကိးဝဲတၢ်ဃူဃူဖိး ဒီးထံဖိကီၢ်ဖိ ထံဖိကီၢ်ဖိ အသးဘၣ်ဖှီၣ်ဒိၣ်မး တုၤဒၣ်လဲာ်ပယီၤ အထံဖိကီၢ်ဖိမးဘၣ်က့ၤထီၣ်ဒီး အက့ၤပာ်ဖှိၣ်လီၤဝဲဟးလၢပဝဲပှၤ ပှၤကညီအိၣ်ကလုာ်ဒူၣ် အန့ၣ်ကစၢ်ယွၤတၢ်စံးတၢ်ကျဲၤခဲလၢာ်လီၤ. သနာ်က့နဘၣ်ပလီၢ်နီၤ. ထံနီၤသၢဘိန့ၣ် နအိၣ်ခံဖုနီၤ. အဝဲဖုန့ၣ်ဟ့ၣ်လီၤဟးမုၢ်နီၤလီၤ အဝဲဖုန့ၣ် အကဲဟီၣ်ဒုၣ်ဒါညီအိၣ်ပာ်နီၤ. ဘၣ်ပလီၢ်ဟး တသ့ၣ်ညါ ယတတဲဘၣ်တၢ်လီၢ်လၢအိၣ် သုးက့ယဲၢ်အိၣ် သုးက့ဃုအိၣ် သုးက့နွံအိၣ် ကိးဘ့ၣ်ဒဲးဃၣ်ဃၣ်လီၤ. အလၢအမၤတၢ်မုၢ်နီၢ်န့ၣ်အိၣ် လၢသးဆါဝဲန့ၣ် အန့ၣ်ဒုးပလီၢ်. အဃိန့ၣ် တၢ်ခဲလၢာ်န့ၣ်မၤတၢ်န့ၣ် သုးမုၢ်သံၣ်ဘိကိးဖုဒဲး သုတဘၣ်သးဟးဂီၤတဂ့ၤ. KTLA အကျဲန့ၣ်ဘၣ်လံ. KNU အကျဲန့ၣ်တဘၣ်လၢၤဘၣ်. ယတဲလီၤတီတီလီၤ. အမံၤဟးဂီၤ တမ့ၢ်လၢယတဲအီၤဘၣ်. အမံၤဟးဂီၤလၢအမၤကသံၣ်ကသီ မၤ casino ဖီၣ်လီၤစုဒီးသုးခိၣ်ဆံသူ အဆိကတၢၢ်ပှၤကပျဲဘၣ်, ပှၤဆိၣ်န့ၣ်ပှၤကပျဲဘၣ်, အဃိန့ၣ်ယသ့ၣ်ညါလၢ KNU ခိၣ်နၢ်န့ၣ်မ့ၢ်သ့န့ၣ် ထံလီၢ်အိၣ်ခုကဘၢဘၣ်စၢၤ, ပမၤစၢၤသုသ့, သုမ့ၢ်မၤဖျါယၤအံၤတမ့ၢ်တၢ်ညီဘၣ်, ယတဲသုတီတီလီၤ, ယသ့ၣ်ညါတၢ်ဂ့ၢ်တၢ်ကျိၤ တမ့ၢ်လၢဟဲလၢကီၢ်ချၢဘၣ်, သ့ၣ်ညါတၢ်ဂ့ၢ်တၢ်ကျိၤန့ၣ် ပဝဲကီၢ်ကၠီၣ်တဲၣ်ဝံၤလီၤ. တမ့ၢ်ပပှၤကလုာ်ဘၣ်, အဲၣ်ဘၣ်ပှၤ, တဒ့ပလီၢ်ကိးဂၤဒဲး, သုးမုၢ်သံၣ်ဘိ အဲၣ်လီၤက့ၤသး, မၤနၢ်ကၠိတၢ်တဂ့ၤ. အခဲအံၤန့ၣ် အဃိဒီးသုးခိၣ်ဘၣ်, သုးခိၣ်ဒၢဘီဟးဒွဲၣ်ဒီးပှၤတၢ်လီၢ်တၢ်ကျဲ, KTLA တၢ်လီၢ်တၢ်ကျဲ တၢ်ဖိဒိၣ်သုးခိၣ်ဒၢဘီဧၢ, မၤတဂ့ၤ. ယတဲနၤတီတီလီၤ, ယအဲၣ်ဘၣ်နၤ, နမ့ၢ်ခိၣ်နၢ်လၢအဂဲၤဆၢထၢၣ်လၢတၢ်မ့ၢ်တၢ်တီ ယနာ်ယဲဒ်န့ၣ်လီၤ. နမ့ၢ်ကနၣ် ပှၤဟ့ၣ်လီၤနတၢ်ကလုၢ်န့ၣ်မၤတဂ့ၤ. သုန့ၣ်ကဘၣ်ကဟုကယာ်ထံဖိကီၢ်ဖိလီၤ. ကဘၣ်ပာ်ကိၢ်လီၤဟါလီၤ. ပကွၢ်ကီၢ်ကၠီၣ်တဲၣ်န့ၣ် သုန့ၣ်တဟူဘၣ်, ပဒိၣ်တအိၣ်လၢပဒိၣ်ကျါလၢၤဘၣ်. ပဒိၣ်မၤတၢ်န့ၣ် တၢ်ကမၣ်လံန့ၣ် ခဲန့ၣ် ပဒိၣ်န့ၣ်ကဘၣ်ဟးထီၣ်တဟးထီၣ်တသ့ဘၣ်. တၢ်ဒဲးဘးတုၤအီၤ, ပဒိၣ်ဖိန့ၣ် တၢ်ဒဲးဘးတုၤအီၤ. အဃိန့ၣ် ကၠီၣ်တဲၣ်န့ၣ် ကဘၣ်ဘှီက့ၤအတၢ်ဝဲ, အထံလီၢ်ကီၢ်ပူၤအတၢ် ပဒိၣ်ပပၢ်န့ၣ် ကဘၣ်ပှ့ၤဝဲဒၣ် လီၤတံၢ်လီၤဆဲးဒ်သိးတၢ်ကဂ့ၤတၢ်န့ၣ်, မ့ၢ်မၤဝဲဒ်န့ၣ် ယန့ၣ် ကဲထီၣ်မုၢ်ယဲၢ်ဖဲတၢ်ကတိၤကလၢပှဲၤလီၤ. ဖဲမုၢ်ယဲၢ်ဖဲတၢ်ကတိၤ နုာ်လီၤလံ. ယိၤနာ်က့လၢအသ့ၣ်ညါမုၢ်ယဲၢ်ဖဲအဂ့ၢ်အကျိၤဟီညါန့ၣ် ဒွးဝဲဘၣ်. တဲသုတီတီလီၤ. ယိၤန့ၣ်အိၣ်ခံဖု, တနာ်က့အိၣ်ဒီးပှၤတဖု, ပတဘၣ်သးဟးဂီၤဘၣ်, ပတမၤဖျါဘၣ်. တဲဖးအံၤဒီး ကနၢ်ပၢၢ်လီၤအခိၣ်နၢ်သ့ၣ်တဖၣ်န့ၣ် ထံဖိကီၢ်ဖိဘၣ်နးဘၣ်ဖှီၣ်လၢကီၢ်ပယီၤလၢဝ့ၢ်ပူၤန့ၣ် ဒ်န့ၣ် ဟဲထီၣ်ယၤတုၤတကါဘၣ်အံၤ, ပကမၤစၢၤဝဲ တမ့ၢ်တၢ်ညီ, ဒီးပှၤမၤစၢၤလီၤဝဲဟါယၤခီယၤခီတခဲန့ၣ်, ဒ်သိးဟဲအိၣ်ဖဲန့ၣ် လၢအမၤထံချံးမတၤန့ၣ် အသုးခိၣ်ညါန့ၣ် အဝဲဃုန့ၢ်စၢၤဝဲအတၢ်မၤ, ဃုန့ၢ်မၤန့ၢ်စၢၤဝဲတၢ်လံၤလံၤ, အိၣ်ဖဲယဒၢဂီၤထံးတပျံၤဘၣ်, ကအိၣ်လီၤ အဘုၣ်က့ၤန့ၣ်ကအိၣ်လီၤ အခံတခံတခံတန့ၢ်ဘၣ်. အဃိန့ၣ် သုးခိၣ်အဲၣ်ဘၣ်အီၤ တၢ်အဲၣ်ဒိးထံး အကီၢ်ပယီၤဖိလီၤ. မၤတၢ်ခု, မၤတၢ်ဆှါ, အဃိန့ၣ် လၢပှၤကညီန့ၣ် ဘၣ်ခုဒိၣ်ဒံး, မ့ၢ် အဃိန့ၣ် တၢ်ဟဲတၢ်အဲၣ်အီၤဂ့ၤတမၤတၢ်န့ၣ်, အဃိန့ၣ် ကီၢ်ကၠီၣ်တဲၣ်ဝဲ ဟဲမၤကျဲမၤဖီန့ၣ် တူၢ်ထံပယီၤကျိာ်, ဟဲလၢပှၤကၠိဖိန့ၣ် ကထိယဲၢ်ယၤ, ပှၤဟဲပှၤထံဖိကီၢ်ဖိဟဲဃ့ထီၣ်န့ၣ် လၢဝ့ၢ်တကူၣ်ဧါ, လၢပသ့ၣ်နီၣ်မး ဟဲနုာ်လီၤပှဲၤက့ၤဟဲန့ၣ်, အကၠိဘါယွၤကန့ၣ် အိၣ်ပှၤ 700 အိၣ်ဘၣ်တၢ်တနံၤ, တဘျီဘျီန့ၣ် တၢ်တနၣ်ရံၣ် 2 နၣ်ရံၣ် လၢဘါဘျီဘါဒီးမၤတ့ၢ်လၢၤဘၣ်. ကဲ နတဲဖဲန့ၣ်အခါန့ၣ် ပကပာ်ဘၣ်ကဲ ပကတဲအီၤန့ၣ်န့ၣ်, ခဲကဲအီၤဒီး နဲဒ်နအိၣ်လၢကီၢ်ကၠီၣ်တဲၣ်ဒီး နရဲၣ်နကျဲၤ ရ့လိာ်သးဒီး ခိၣ်နၢ်ဖီၣ်လိာ်သးန့ၣ်လီၤဒီး မၤသကိးတၢ်, ပဝဲလၢပအိၣ်လၢထံချၢကီၢ်ချၢဒ်န့ၣ်စ့ၢ်ကီးလီၤ. ရ့လိာ်သးထံကီၢ်ပဒိၣ်ပှၤခိၣ်နၢ်မၤသကိးတၢ်, လၢပကသူၣ်ထီၣ်က့ၤကီၢ်သူလ့ၤန့ၣ်လီၤ. အဃိဒီးပဘၣ်တဲကီၢ်သူလ့ၤအဂ့ၢ်, အဃိဒီးလၢပတဲကီၢ်သူလ့ၤအဂ့ၢ်န့ၣ်ဒီး ပဖိပလံၤသုးမုၢ်သံၣ်ဘိန့ၣ်ဒီး အဝဲသ့ၣ်တဖၣ်ခီဖျိလၢခိၣ်နၢ် ဒိၣ်ထီတၢ်တီခိၣ်ရိၣ်မဲ တအိၣ်ဝဲဒၣ်လၢပှၤကညီထံရူၢ်ကီၢ်သဲးဘၣ်, အိၣ်ဝဲဒၣ်လၢပယီၤထံရူၢ်ကီၢ်သဲးအဃိဒီး ပဖိပလံၤဘၣ်အ့ၣ်လိာ်အသးအိၣ်, ဘျီတခီၣ်န့ၣ်ဒီး ပှၤမၢအီၤဒီးမၤဝဲ, ဒ်သိးသုးခိၣ်ဒးဘီဒၣ်န့ၣ်ဒီး ပတပာ်ဒံးပာ်ကမၣ်အီၤဘၣ်, တၢ်နီၢ်နီၢ်ဟီဒ်မ့ၢ်ဒၣ်ပှၤလၢအမၢဒၣ်ခိၣ်ကျၢၢ်သ့ၣ်တဖၣ်န့ၣ်လီၤ. အဃိန့ၣ်န့ၣ် ပနာ်သပှၢ်ကတၢၢ်လၢ ပမ့ၢ်ကျဲးစၢးလၢနလီၢ်နအိၣ်လၢယိၤကီၢ်န့ၣ် ကျဲးစၢး, ပအိၣ်လၢကျဲးစၢး, ဒီးပှၤကညီအိၣ်လၢကီၢ်ပူၤဒီးကျဲးစၢး, ပနာ်သပှၢ်ကတၢၢ်လၢတၢ်ဃူတၢ်ဖိးဒီးအခိၣ် ဟဲက့ၤထိၣ်လိာ်သး ကတုၤတဘျီ ကတုၤဒီးတဝီဃီ, အဃိန့ၣ်န့ၣ် အဝဲ နတၢ်ဟ့ၣ်ဂံၢ်ဘါ နတၢ် နကတိၤသကိးသုးခိၣ်ဒါဘီ သုးဖိသံၣ်ဖိသ့ၣ်တဖၣ်လၢအိၣ်ဃူအိၣ်ဖိးက့ၤ ဒီးပကနၣ်မ့ၢ်တၢ်လၢတၢ်ပှဲၤန့ၣ်လီၤ. အဃိန့ၣ်ဒီး တၢ်လၢနအဲၣ်ဒိးတဲအါထီၣ်လၢတၢ်ဂ့ၢ်အတကွီၢ်ဝဲန့ၣ် အိၣ်တမံၤမံၤဒၣ် မ့ၢ်အိၣ်ဒီး ပအဲၣ်ဒိးနၤတၢ်ဆၢကတီၢ်ကဲဖိမး. အဲၣ်ဒိးလၢတဲအါထီၣ်တၢ်ဂ့ၢ်တၢ်ကျိၤန့ၣ် လၢသုဘၣ်ကွၢ်လိလၢကီၢ်ကၠီၣ်တဲၣ်အသုးန့ၣ် တမၤနၢၤကၠိတၢ်ဘၣ်. အခိၣ်နၢ်ကဲပဒိၣ်လၢ အဝဲန့ၣ် တဲနာ်က့တၢ်န့ၣ် ဘၣ်တမၤနၢၤကၠိဘၣ် တုၤမ့ၢ်လၢအပှၤဘၣ်ဒိ ဘၣ်မ့ၢ်ပိာ်သၢဂၤလီၤန့ၣ် အဝဲပှ့ၤထီၣ်ဝဲလၢအဖဲ အဃိန့ၣ်ဒီးတၢ်မၤမ့ၢ်ကနၣ်ဒ်ပှၤသူၣ်က့သးပှၢ် လၢအအိၣ်အလီၢ်လံၤနၤအကလုၢ်လံ. တဲလၢနယိၤဂၤန့ၣ် ပှၤသူၣ်က့သးပှၢ် နဘၣ်ဟးထီၣ်, နတဟးထီၣ်တညီဘၣ်လၢနဂီၢ်, နမ့ၢ်မၤတသ့န့ၣ် မုၢ်တနံၤန့ၣ် နကဲထီၣ်လၢတၢ်အဒိၣ်လၢနဂီၢ်, ပှၤဒူပလီၢ်ခဲလၢာ်လီၤ ဘၣ်မ့ၢ်မၤလၢပှၤလၢအသးလီၤ, နဘၣ်ဟးထီၣ်တဟးထီၣ်တသ့ဘၣ်. ဒ်န့ၣ်အသိးန့ၣ် ပဝဲဒၣ် ကညီသုးမုၢ်သံၣ်ဘိ သုဘၣ်ကနၣ် သုးခိၣ်သနၢ်ကလုၢ်, သုးခိၣ်ကျၢၢ်ကလုၢ် တဂၤကလုၢ်လၢကဘၣ်မၤတၢ်လၢတၢ်မ့ၢ်တၢ်တီဝံၤ နဘၣ်ကနၣ်ကလုၢ် နဘၣ်အိၣ်သကိး, လၢယတဲသီလီၤ, ယတထံၣ်လီၤအဖုဘီ ယကမၢအမဲာ်မၤတမၤ ယကမၢအသ့အနၢ်တဘျီခံဘျီလံ, တဲဘၣ်မၤဘၣ်မၤ တုၤတမၤလံဘၣ်, တက့ယမ့ၢ်ထံၣ်လီၤတဘျီ ယကမၢမၤလီၤမၤလီၤလံ, အသုးန့ၣ်တလိၣ်ဘၣ်. ကဲဝဲအံၤ တၢ်ဘျုးတၢ်ဖှိၣ်ဒိၣ်မးန့ၣ်လီၤ လၢပှဲၤလီၤ. ခီမ့ၢ်ဒီး တၢ်လၢနအဲၣ်ဒိးတဲအီၤန့ၣ် ပဖုတဲတၢ်ဒီး အဝဲဘၣ်သ့ၣ်သုနၢ်ပၢၢ်တရှဲ သုနၢ်ဟူတရှဲတရှဲဒီးတသ့ၣ်ညါဘၣ်. ခီမ့ၢ်ပကဲသုးန့ၣ်န့ၣ် သုးခိၣ် တၢ်မၤတဲတၢ်လၢသုးန့ၣ် တမ့ၢ်ထဲတဲသုးဖိဘၣ် ကးထီၣ်လၢဖုကၠီၣ်န့ၣ် သုကဲသုးခိၣ်တဂၤန့ၣ်လီၤ. သုအိၣ်ဒီးသုမူဒါလၢပဝဲ သုကဘၣ်ကဟုကယာ်ထံဖိကီၢ်ဖိ ဆၢထၢၣ်လၢတဘၣ်ဆၢထၢၣ်လၢပှၤနီဖုဘၣ်, တဘၣ်ဆၢထၢၣ်လၢတၢ်ကရၢကရိဘၣ်, တဘၣ်ဆၢထၢၣ် ဘၣ်ဆၢထၢၣ်ထံကီၢ် ဒီးထံဖိကီၢ်ဖိအဂီၢ်လိၤလိၤလီၤ. အဃိဒီးခိၣ်နၢ် တဖုဂ့ၤတဖုမၤတၢ် မ့ၢ်ကမၣ် ဖးတံၢ်တဖုတဖုမၤတၢ် မ့ၢ်ကမၣ်န့ၣ်ဒီး သုမူသုဒါအိၣ်လၢပှဲၤလၢသုကဘၣ်ဟံးထီၣ်မူဒါမၤဘၣ်တၢ်န့ၣ်လီၤ. တမ့ၢ်ထဲသုမၤ ပှၤမ့ၢ်တဲလီၤကျၢၤကျါလီၤခိၣ်လဲလဲတမ့ၢ်ဘၣ်. အဝဲန့ၣ် တၢ်လၢပဖုအဲၣ်ဒိးတဲဝဲဒ်န့ၣ် အဝဲန့ၣ် ပတဲကျဲၤတံၢ်ဂၤန့ၣ် ဃိဒီးပစံးဘျုးဘၣ်ပဖုဒိၣ်မးလၢဟ့ၣ်ပှၤတၢ်ဆၢကတီၢ် ပတဲသကိးတၢ်ဒ်လဲၣ်တစိၢ်ဖိလံ. အဃိဒီးပအိၣ်ဒီးပတံၤသုးက့ယဲၢ် ဒီးပတဲသကိးတၢ်လၢအပူၤကွံာ်တဂၤသီ နာ်က့ဒီးခဲဒုး ခီဖျိလၢအဝဲ တၢ်အဲၣ်ဘၣ်ပှၤကလုာ် ဒီးဂဲၤဆၢထၢၣ်တၢ်လၢအမၤဝဲသ့ဒီး ခဲဒုးပမၤတၢ်တသ့ဘၣ် ပအိၣ်ဒၣ်ပကွၢ်လိာ်မး ပဘၣ်ဟ့ၣ်ဂံၢ်ဘါဒီးတဲသကိးတၢ်လီၤ. ဒီးဟ့ၣ်ကူၣ်ဟ့ၣ်ဖးလိာ်သကိးသးအဃိဒီး ပက့ၤလီၤတၢ်ဆၢကတီၢ်တံၤသုးက့ယဲၢ်အိၣ်စဲးဖိမး. မ့ၢ်တၢ်ဘျုးလီၤလၢန့ၢ်ဘၣ်ကဒီးတၢ်ဆၢကတီၢ်တၢ်ခွဲးတၢ်ယာ်သီတဘျီဒီး လၢခီဖျိပသရၣ်စၢ်န့ၣ် ဟ့ၣ်ပှၤတၢ်ခွဲးတၢ်ယာ်လၢပကဘၣ်တဲသကိး ဟ့ၣ်ခီဟ့ၣ်နီၤသကိး အဃိသတးန့ၣ် ပှၤသးပှၢ်မၤဝဲထါဒၣ် သုးခံထူၣ်အစၢၤမ့ၢ်ယံၤ ကလံၤအူဘူးအီၣ်ကၠီၣ်ခံ ပှၤလဲၤတၢ်လၢခုးန့ၣ် လဲၤနံၣ်ခဲဒၣ်ပှၤအိၣ်လၢဟံၣ်အဂီၢ်, ပှၤအိၣ်လၢဟံၣ်န့ၣ် မၤတနံၣ်ခဲဒၣ်ပှၤလၢလဲၤတၢ်လၢခုးအဂီၢ်. အဃိသတးပှၤသးပှၢ်ဒၣ်တဖုတဖုထိၣ်သ့ၣ်ပူၤ မ့ၢ်ယူၤဒီးပရူၤကၠီၤလီၤပရူၤ, ထိၣ်သီသံၣ်ဒီးကးကးရံ မ့ၢ်ယူၤကွၢ်ထွဲလိာ်ပခံ အဃိန့ၣ် ထိၣ်လူၤယူၤထူဘိၣ်အဒ် ယူၤဆူညါဆိကမိၣ်ဆူခံ ပယူၤဆူတၢ်မဲာ်ညါန့ၣ် ပဆိကမိၣ်က့ၤပလီၢ်ခံ ဘၣ်မနုၤပဘၣ်ဆိကမိၣ်လဲၣ်. ပမ့ၢ် ဒ်ပှၤမုၣ်ပှၤပှၢ်တဲ ပအီၣ်လူၤန့ၣ် ပဘၣ်ဃဲၤလူၤမုၢ်, ပအီၣ်ဒၣ်န့ၣ် ပဘၣ်ဃဲၤဒၣ်မုၢ်. အဃိသတးန့ၣ်ဒီး တၢ်ဆၢကတီၢ်ခဲအံၤ ပက့ၤကွၢ်လၢပပှၤကလုာ်အတၢ်ခွဲးတၢ်ယာ်ဂ့ၤထဲလဲၣ်ထဲလဲၣ်ဒ်ပတဲတသ့ဘၣ်. အဃိသတးအပူၤကွံာ်န့ၣ် အမါကယတဲလၢတဘျီလံ သုးမီၤစိရိၤန့ၣ် အဝဲ ဘိးဝဲပှၤကညီဂုာ်ဃံဒီး က့ၤဆဲးပှၤကညီလၢ ပှၤကညီအဂုာ်ဃံ ဒ်အပူၤကွံာ်လၢ နီၣ်ကယဲၢ်လ့ထ့ၣ် ဘျီဘျးကၠိဒီး စးထီၣ်လၢ 94 တၢ်လီၤဖး DKBA အဃိသတး အဝဲအတၢ်ကတိၤလၢ ရာဇဝတ်လက်နက် ဒို့လက်နက် ရာဇဝတ်အင်အား ဒို့အင်အား အဃိသတးန့ၣ် အဝဲဟံးထီၣ်ဝဲပပှၤကလုာ် အနီၣ်ဂံၢ်နီၣ်ဒွးဘျီဒီး က့ၤဒုးကဲဝဲအနီၣ်ဂံၢ်နီၣ်ဒွးဒီးပလီၢ်ခၢၣ်သးလီၤ. ဒီးတဘျီညါအံၤန့ၣ် ပှၤသးပှၢ်တဲပျုၤဝဲခီအိၣ်ခံခါ ဘၣ်နၤတသးယၤတသး ခဲန့ၣ် အပူၤကွံာ်န့ၣ် အဘၣ်ပှၤ ခဲဘျီန့ၣ်ဒီး အတၢ်ပာ်က့ၤအီၤလံ. အဃိပှၤသးပှၢ်တဲဒၣ်လူၤခ့ဒီးကးနုာ်ဆူဒၢ တၢ်ညီမိၢ်ဆီဒီးတပၢၢ် လူၤဒီးဒ်မ့ၢ်ကးလိာ်သး မ့ၢ်မ်တၢ်မၤခုမီၢ်သးဒီး အဃိသတးန့ၣ်ဒီး ပနၢ်ဟဲတုၤလၢဟံၣ်ခီၣ်ထံးန့ၣ် ပသးပှၢ်တဲ ပနၢ်ဟဲတုၤဟံၣ်ခိၣ်ဒ့ တဖီၣ်ကၢပနၢ်က့ၤ ထံဖိယွၤလၢဟံၣ်ခီၣ်ထံး နတဒၢးထံဖိလီၤသံ ပှၤသးပှၢ်တဲလူၤသ့ၣ်ပိၢ်တဂ့ၤ လူၤက့ကၠီတဂ့ၤ က့ၤခီလၢတၢ်ဒ့မုၢ်လီၤယဲၢ်ဘီက့ဟဲက့ၤ တၢ်ကၤဘၣ်သုတလဲၤလူၤ ခီၣ်လၢတၢ်ကၤဘၣ်ဟံၣ်ပူၤဒီး တၢ်ခဲတီၢ်ခဲအံၤဒ်တၢ်ကၤဟဲတုၤလၢဟံၣ်ပူၤလံ. ပှၤတၢ်စုကဝဲၤကဲလၢပတၢ်စုကဝဲၤလံ. ပှၤထံဖိကီၢ်ဖိကဲပထံဖိကီၢ်ဖိ, ပှၤသုးမုၢ်သံၣ်ဘိကဲလၢပသုးမုၢ်သံၣ်ဘိလံဒီး ပကဲမိၢ်ကဲပၢ်ပတထံၣ်ဒံးဧါ, ဒီးပတဖှူသူနီၣ်ဒံးဧါ. ဆိကမိၣ်က့ၤအီၤမ့ၢ်ထံယပှၤကလုာ်သ့ၣ်, ဒ်သိးပဖုတဲဝဲမ့ၢ်ကန့ၣ် မ့ၢ်လီၤ. ပှၤသ့ၣ်တဖၣ်အိၣ်မူအိၣ်ဂဲၤဝဲခဲအံၤ မၤလၢအသးစၢ်ခဲအံၤအိၣ် 70 ကတုၤလၢ 80 လီၤန့ၣ်ဒီး ဟဲအိၣ်လၢကၠီၣ်တဲၣ်ပူၤလၢ အမ့ၢ်မၤဒၣ်ဝဲအီၣ်ဒၣ်ဝဲသ့, ဒ်သိးကစၢ်တဲမ့ၢ်ကန့ၣ် မၤဒီးအီၣ်လီၤဖိလံၤ မၤတၢ်ဖိလံၤတဲ, ဘၣ်ဆၣ်နာ်က့ဒီး အပှၤကလုာ်တၢ်တူၢ်ဘၣ်ကီၢ်ဘၣ်ဒီး အဝဲတၢ်တူၢ်ဘၣ်ကီၢ်တဘျီခါ မ့ၢ်စ့ၢ်ကီးတၢ်လၢအတူၢ်ဘၣ်ဝဲမ့ၢ်တၢ်တခါဃီဒီး ထံဖိကီၢ်ဖိပပှၤကလုာ်ပတူၢ်ဘၣ်ခဲအံၤ, အဃိသတးဒီးပှၤသးပှၢ်တဲဒၣ် ဒိၣ်ထီၣ်ဘၣ်အံၤကူၣ်အကျါ, ဒိၣ်ထီၣ်ဘၣ်လးဆါအကျါ, အံၤကူၣ်ဘၣ်ယၤပှ့ၤအါ, လးဆါဘၣ်ယၤပှ့ၤအါ, တခွါဧၢ, သးမ့ၢ်အိၣ်ယၤဟံးထီၣ်ဃဲၤကျီဝံၤလးဆါ, လးဆါတခိၣ်အံၤတမ့ၢ်အဘၣ်ထဲ ပစိၤလၢဖံဖုစိၤ ကလီၤလၢလံာ်စိၤလၤစိၤလံ. ယအဲၣ်ဒိးတဲကီၢ်သူလ့ၤခိၣ်နၢ်ဖိလံၤ ဒီး ဆိကမိၣ်ထံက့ၤနီၤ, ဆိကမိၣ်ထံက့ၤနီၤ, ဆိကမိၣ်ထံ ထံဖိကီၢ်ဖိကိးခဲန့ၣ်, တၢ်လၢပှၤသးပှၢ်တဲလိာ်လွဲၢ်ပှ့ၤန့ၣ် ဆၢန့ၢ်တၢ်စူၢ်ကျ့ၤဒီးဖီဆၢန့ၢ်အပူၤ, အဃိန့ၣ်ကျ့ၤဒီးဖီဆၢန့ၢ်အပူၤ ပအဲၣ်ပမိၢ်ပပၢ်အဃိပတဲ, ဒီးပမိၢ်ပပၢ်ဒီးကဲပမိၢ်ပပၢ်က့ၤ အဝဲကဲပဖိပလံၤက့ၤ ဘၣ်မနုၤလဲၣ်, တၢ်လၢသုးမုၢ်သံၣ်ဘိန့ၣ် အမိၢ်အပၢ်လၢထံဖိကီၢ်ဖိ, ထံဖိကီၢ်ဖိအိၣ်ဖျဲၣ်န့ၢ်အီၤ, အဃိသတးန့ၣ်ဒီး ကွၢ်ထံက့ၤ, အဘူးကတၢၢ်မးကသုးခိၣ်ဒးဘီန့ၣ် အတၢ်ဟူးတၢ်ဂဲၤန့ၣ် တဘျီခီန့ၣ် ပှၤတဲထဲသုးခိၣ်ဒးဘီကါ နမ့ၢ်က့ၤလူၤကွၢ်ထံထံန့ၣ်ဒီး နမံလီၤနတီၢ်လီၤစုလၢမဲာ်တခိၣ်ဆိကမိၣ်ရဲၣ်ရဲၣ်, တၢ်ကျါန့ၣ်တမ့ၢ်သုးခိၣ်ဒးဘီအတၢ်ကမၣ်ဘၣ်, တၢ်သုး, တၢ်လၢသုးန့ၣ်ဒီး အလဲၤတၢ်လၢတၢ်ကလုၢ်ဖီခိၣ် တၢ်ဝဲကဲလၢပှၤဖျဲၣ်, ဒ်ပှၤဟ့ၣ်တၢ်ကလုၢ်အသိးဘၣ်မၤဝဲလီၤ တမၤဝဲတသ့. အဃိသတးန့ၣ် တၢ်နမ့ၢ်ဃိထံန့ၣ် တမ့ၢ်သုးခိၣ်ဒးဘီအတၢ်ကမၣ်ဘၣ်, တၢ်ခဲလၢာ်န့ၣ်မ့ၢ်ဝဲဒၣ်ခိၣ်နၢ်အတၢ်ကမၣ်လီၤ. ဒ်ကမျၢၢ်လၢသ့ၣ်ဘံၣ်ထၣ်တဂၤတဲပယၤယၤ, ယကွဲးနီၣ်ဘၣ်ဃးတၢ်ဂ့ၢ်တၢ်ကျိၤမးကလၢသုးခိၣ်ဒးဘီကမၤကဖီၣ်တၢ်န့ၣ်, ကမျၢၢ်တဂၤတဲပယၤ ပှၤလၢအတၢ်ရဲၣ်ကျဲၤတၢ်န့ၣ်, အတၢ်န့ၣ်အတၢတဂၤန့ၣ် ဘၣ်ကွဲးထူဝ့ခံဂၤန့ၣ် သံမၠဲၣ်ဖိ, အကိးမိၣ်လၢကိးတမိၣ်ဘၣ်ဘၣ်, လ့ဒိၣ်မူ, ဖးဝ့လ့ၣ်, ပဒိၣ်ဆၢဂ့ၤ, ပှၤသ့ၣ်တဖၣ်န့ၣ်, ဒီးလၢအပူၤကွံာ်န့ၣ် လၢပှၤလၢ ပကက့ၤခိၣ်လီၤဖုဘိၣ်မၠးအမါလၢ မ့ၢ်ပူၤတအဲၣ်န့ၣ်, ပဒိၣ်ဆၢဂ့ၤ, အန့ၣ်ဂၤ, ပဒိၣ်ဆၢဂ့ၤတအဲၣ်က့ၤဘၣ် အိၣ်ဒီး အိၣ်တဂၤဒ် ပဒိၣ်အိၣ်တဂၤဒ်, ယသးပ့ၤနီၣ်မ့ၢ်ကဲး, အဃိသတးန့ၣ် ယပှၤကိးယၤ ယတတဲသးပ့ၤနီၣ်ကွဲးနီၣ်မံၤဒီး, အန့ၣ်ပှၤသုးဖိတဂၤလၢသ့ၣ်ဘံၣ်ထၣ်ပှၤသုးဖိလီၤ တဘျီခါန့ၣ်, ပမ့ၢ်တဲန့ၣ် ပအိၣ်ဘၣ်ဒဲဝီ, ပှၤလဲၤဘၣ်က့ၤဘၣ်အီၣ်ဘၣ်ဃုာ် အကၠူဃံးခီၣ်မူ ပအီၣ်ဘၣ်လိာ်သးတၢ်အိၣ်အဃိန့ၣ် အဝဲတဲပယၤတဲတဘၣ်တဲသး Facebook မံၤသးတဂ့ၤ, တၢ်ရဲၣ်တၢ်ကျဲၤန့ၣ် သးအိၣ်, သးကနၣ်သးအိၣ်နာ်က့ သးဆိကမိၣ်တဘျီညါ ခိၣ်နၢ်ကျါဒ်အတၢ်မၤတလိၤလိာ်သးဒီး ထံဖိကီၢ်ဖိတဲလဲၤလူ အတခဲထံဖိကီၢ်ဖိတၢ်ကတိၤဘၣ်. မ့ၢ်ဆါန့ၣ် ယတဲဘၣ်တၢ်ဒီး ယတကိးလီၢ်လံၤတဂၤအိၣ်ဘၣ်ကၠိဒီးယၤ ဒီးအဝဲကဲဝဲဒၣ်လၢညါကဲဝဲဒၣ်, ကဲဝဲဒၣ် KNDO အသုးဒ့ခိၣ်, အဝဲၤဒၢးခိၣ်, ခဲဘျီဟဲက့ၤအိၣ်ဂ့ၤလၢ ဝဲၤလီၢ်လၢမ့ၢ်ပူၤတဲတကိးတၢ်ဒီးယၤမ့ၢ်က, ဒီးအဝဲတဲဝဲသးတနာ်တၢ်ကစီၣ်ဘၣ် ယတဲနဂဲၤထံဂဲၤကီၢ် နတနာ်တၢ်ကစီၣ် နမ့ၢ်အခိၣ်နၢ်လၢအဂ့ၤတဂၤအံၤဒီး, တၢ်လၢခိၣ်နၢ်တဂၤန့ၣ် ကဘၣ်ကနာ်တၢ်ကစီၣ် ထံဖိကီၢ်ဖိတဲတၢ်န့ၣ် အဘၣ်ကမၣ်န့ၣ် ယတဲအခွံတလီၢ်န့ၣ် ဘုမဲထီၣ် ကပြုၢ်တုၤန့ၣ် နကူကွၢ် အအိၣ်ဒီးအသိၣ်အဆါအိၣ် တၢ်လၢအဆါန့ၣ် အဆါန့ၣ် အလီၢ်ဃိန့ၣ် အသိၣ်မၤပှ့ၤအီၤ အသိၣ်န့ၣ်ကဲဘျုး အဆါန့ၣ်ကဲဘျုးလၢအလီၢ်အံၤဒီး ယတဲဒၣ်မ့ၢ်က့ၤ, ယတဲ ထံဖိကီၢ်ဖိတၢ်တဲန့ၣ် ဘၣ်တဟံးန့ၣ် မ့ၢ်ကမၣ်ကျါတဲကွံာ်, ဒီး ပှၤအါဂၤတဲတၢ်န့ၣ် အတၢ်လဲၤခီဖျိအါမံၤ ပှၤတဂၤတဂၤတၢ်ဟံးသးတဒ်သိးဘၣ်. ယတဲသကိးလီၤ အဝဲဒၣ်တဘျီခါအိၣ်ဘၣ်ကၠိဒီးယၤလီၤ, အီၣ်ဟုၣ်သရၣ်ခၣ်ဆူၣ် တၢ်ဒုးထံဒ်သိးယၤလီၤအဃိန့ၣ် အဝဲယယါဝဲကတပျၢ်, အဃိသတးန့ၣ် တၢ်လၢယအဲၣ်ဒိးတဲတခီညါအံၤန့ၣ် ပတဲဒ်ကလဲၤဖးထီဘၣ်ဖုး ပကတဲ ထုးက့ၤလီၢ်ခံကံကိ, အဃိသတးန့ၣ် ပအဲၣ်ဒိးတဲပမိၢ်ပပၢ် ပသူၣ်ဒူသးမှံန့ၣ် ပတဟံး ပတဃု ပတထံၣ်န့ၢ်အတၢ်ကမၣ်ဘၣ်. တၢ်အဝဲကဲပှၤပျဲၢ်, ဒီးတၢ်လၢသုးန့ၣ်လဲၤတၢ်လၢတၢ်ကလုၢ်, တၢ်ကလုၢ်လီၤမၢ်ဒီးမၤဝဲလီၤ. တၢ်ကလုၢ်တလီၤတမၤသ့ တၢ်လၢသုးန့ၣ်ဒီး နတလဲၤလၢတၢ်ကလုၢ်တသ့ဘၣ်. ပှၤမၢနဟဲက့ၤနဟဲက့ၤ ပှၤမၢနမၤနမၤ ပှၤမၢနအီၣ်နအီၣ်လီၤ နတအီၣ်တၢ်တသ့ဘၣ်. ဘၣ်အီၣ်ခါဘၣ်အီၣ်လီၤ ဘၣ်မံအမံလီၤ. ဒ်န့ၣ်ပနၢ်ပၢၢ်လီၤ. ဒီးအဃိသတးန့ၣ် တၢ်ခဲလၢာ်န့ၣ် ပတဲဒၣ်လိၣ်လၢအခိၣ်သ့ၣ် လိၣ်လၢအခိၣ်သ့ၣ်, တၢ်အခိၣ်သ့ၣ်န့ၣ်လိၣ်လီၤ. အခိၣ်သ့ၣ်န့ၣ် ပတဲ ပခိၣ်ပနၢ်ခဲန့ၣ် ပဃိထံက့ၤအီၤလီၤတံၢ်လီၤဆဲးန့ၣ်ဒီး အတၢ်ကမၤအံၤန့ၣ်ဒီး တမ့ၢ်လၢအကျဲလၢ အကလဲၤဆူပပှၤကလုာ်တၢ်မိၣ်န့ၢ်သးလီကျဲဘၣ်. ဒီးပမ့ၢ်က့ၤကွၢ်က့ၤခဲအံၤန့ၣ် အကလၢထီၣ်ပှဲၤထီၣ်လၢ ပှၤကညီမ့ၢ်ဘၢကီၢ်န့ၣ် ထီၣ်ကလဲၤအီၣ်ဟီၣ်ခိၣ်တအိၣ်ဘၣ်န့ၣ် တၢ်ရဲၣ်တၢ်ကျဲၤတဘျီညါ ကကဲထီၣ်ဝဲကျဲဝဲန့ၣ်လီၤ. နဆိကမိၣ်ဃီမ့ၢ်ထံ ယတၢ်ဆိကမိၣ်မ့ၢ်တကမၣ်န့ၣ် ဘၣ်မနုၤခဲအံၤ နမ့ၢ်မၤတၢ်မုာ်တၢ်ခုၣ်ပံာ်တၢ်အဒိ အက့ၤကွဲဃီဒုက္ခသည် မ့ၢ်က့ၤဃီဘၣ်ဖုး ကတဲဝဲ ပကအီၣ်ထီၣ်တစၢၢ်ပူၤထးပူၤ ဘၣ်မနုၤလဲၣ် ပကဘၣ်လုၢ်အီၣ်သု, တၢ်ဆီၣ်ထွဲမၤစၢၤတဂၤတဟဲဘၣ်, ပနီၣ်လၢကီလီၤ ဟံးဒီး company လၢပယီၤအိၣ်ဖဲန့ၣ် လၢတရူးအိၣ်ဖဲန့ၣ်, ဘျီဒီးသီနုာ်လီၤဒီးတၢ်အၢတၢ်သီလီၤန့ၣ် ထံဖိကီၢ်ဖိကဟးဂီၤဒ်သိး ကချ့ၣ်ဒၣ်တၢ်မၤပံၤခါယၤဆဲ 15 နံၣ်န့ၣ် သးပှၤကလုာ်ဟးဂီၤလၢတၢ်မူၤတၢ်ဘှီး, ဟးဂီၤလၢတၢ်အဲၣ်လုၢ်အဲၣ်ကလိၤ သးပှၤကလုာ်ဟးဂီၤလၢ HIV ဘၣ်န့ၣ် HIV သံတစှၤဘၣ်. အန့ၣ်လၢညါကချ့ၣ်တၢ်ကစီၣ်ပာ်ဖျါဝဲ ကချ့ၣ်ကွၢ်တၢ်တလိၤညါလၢၤဘၣ်န့ၣ် ကချ့ၣ်ဂဲၤဆၢထၢၣ်ဒုးက့ၤတၢ် အဃိသတးန့ၣ် မ့ၢ်မၤဘၣ်ဖုးကဲသုးက့ယဲၢ်ဂ့ၤ သုးက့တဘ့ၣ်ဘၣ်ဘ့ၣ် က့ၤဒဲကဝီၤက့ၤဃီၤဝဲမး, ပှၤဒိၣ်ထီၣ်လၢဒဲကဝီၤကျါဒၣ် တမ့ၢ် တုၤထံပတဲလဲၣ် မၤဘၣ်တၢ်စၢၢ်တၢ်ကါ, ပမ့ၢ်တဲပှၤလွဲသုန့ၣ် ကလွဲသုန့ၣ် လွဲသုကမၤသုန့ၣ် အိးထီၣ်အလီၤလီၤ တၢ်ခဲလၢာ်ခဲဆ့ တၢ်မ့ၢ်တဘၣ်လီၢ်ဘၣ်စးလၢက့ၤဘၣ်ထံးမတၤဘၣ်ထံးပပှၤကလုာ် ကမၤသံမၤဆါလိာ်သးပပှၤကလုာ်လီၤ. အဃိသတးန့ၣ် တၢ်လၢယအဲၣ်ဒိးတဲ ကညီဖိဆၢကတီၢ်ဘၣ်လံ, ကၠီၣ်ထီၣ်သုမဲာ် အိးထီၣ်သုနါ သုးက့ကိးဘ့ၣ်ဒဲး ထံဖိကီၢ်ဖိကမျၢၢ်, အဃိန့ၣ် သုမ့ၢ်တကၠီၣ်လီၤသုမဲာ်ဒ်န့ၣ် သုကကၠီၣ်ထီၣ်ဆၢကတီၢ်ဖဲလဲၣ်. အဝဲန့ၣ်တခါ ဒီးဒ်သိးမုၢ်ကယတဲလၢ လူၢ်ခ့ဒီးကးန့ၣ် ဆူဒီးတၢ်ညီမိၢ်ဆၢဒီးပၢၢ်န့ၣ်, ခဲအံၤပတဲလၢပဒုးမီၤစိရိၤ မီၤစိရိၤန့ၣ် ပပာ်လၢပှၤအၢပှၤသီ, အတဂ့ၤဘၣ်လၢပပှၤကလုာ်လၢမိၢ်စိၤပၢ်စိၤလံာ်ပှၤလီပှၤ မၤဟးဂူာ်ဟးဂီၤပှၤလၢကျဲဘိဘိ, ဒ်အကစၢ်တၢ်ကတိၤဝဲတဖျၢၣ်လၢ ကၠိၣ်ဘ့ၣ်ခူကၠိၣ်ငိဘကၠး, အအံၤ ဟဲဝဲလၢသုးလၢသ့ၣ်တလၢတပှဲၤတ့ၢ်လီၤလၢကဘီသူကဘီယူၤ, လီၤဘၣ်ဆၣ်ဖိကီၢ်ဖိသံဒီးထိၣ်သံဒီးဆီသံဒီးပှၤဒံၣ်ပှၤသံဒီးပှၤဒဲသံဒီးပှၤအီၣ်နုၢ်သံအီၤဒီးပှၤဒီးဆူၣ်မၤလံ. ဒီးခဲအံၤန့ၣ် ပဝဲအဘူးကတၢၢ်မၤကၢၢ်လၢ ပဖီၣ်န့ၢ် ပှၤဖီၣ်ဝဲဒၣ် KTLA န့ၣ် ပှၤလၢပှၤဖီၣ် KTLA တၢ်အိၣ်မတၤလဲၣ် အိၣ် PDF ဒီဒူၣ်, ပှၤတဖုန့ၣ် အဟဲထီဒါမတၤလဲၣ် အထီဒါပှၤလၢအမၤသံမၤဝီတၢ်, ဒီးမၤလူၤမၤဝ့ၤ မၤတူၢ်မၤကလီတၢ်အဃိန့ၣ်ဒီး တူၢ်ဝဲတသ့လီၤ ဟဲဖီၣ်ကဒီးတၢ်စုကဝဲၤ, ဟဲဒိးသန့ၤအသးလၢ ပှၤတကညီတဖုလၢအကီၢ်လီၤ အဲၣ်တၢ်တီတၢ်လိၤ အဲၣ်တၢ်ဃူတၢ်ဖိး အဲၣ်တၢ်မုာ်တၢ်ခုၣ်, ဒီးတုၤလၢ အမီထိယပှၤကလုာ်ယဲ နအဲၣ်တၢ်တီတၢ်လိၤ နအဲၣ်တၢ်မလီၤ, ဝံၤလၢအလီၢ်ခံန့ၣ်ဒီး နပှၤကလုာ်နကဖီၣ်က့ၤအီၤ နဒဲအမဲာ်နစှီၤခိၣ်န့ၣ် ပှၤလၢဟဲအိၣ်ဒီးနၤတဖုန့ၣ်မတၤလဲၣ်. ပှၤလၢဟဲအိၣ်ဒီးနၤတဖုန့ၣ် အထီဒါပှၤမၤတၢ်တဖုန့ၣ်ဒီး ပှၤဟဲအိၣ်ဒိးသန့ၤဒီးတၢ် နမၤပျဲစှၤလီၤတၢ်ဒ်န့ၣ်လီၤ နတလီၤဆီလိာ်သးလီၤ, ပှၤလၢဟဲအိၣ်ဒီးနၤဖုအကဘၣ်ဒုးက့ၤမတၤလဲၣ်, အကဘၣ်ပၢၢ်ဆၢက့ၤမတၤလဲၣ်, အတဆိကမိၣ်ဝဲ, ကဲမိၢ်ကဲပၢ်တၢ်ကျါန့ၣ် ကြၢးထံၣ်ဝဲ, အတထံၣ်ဝဲ, အန့ၣ်ဒ်မ့ၢ်ဃိလၢ federal တခုတည်းသော တပ်မတော် လၢ အတၢ်လၢထီၣ်ပှဲၤလၢ တခုတည်းသော တပ်မတော် ဒီး တပ်မတော် ဒီးမၤတၢ်သ့ၣ်ညါတဲဒီး မ့ၢ်အီၤလဲၣ်တပ်မတော်ဒီး အမိၢ်အဖးတဒွး အဒီပုၢ်ဒီဝဲၢ်တဒွးဝဲ, ဘၣ်မိၢ်ဘၣ်ပၢ်ဒီးပှၤလံာ်စီဆှံလၢညါဃီ ပတဲလၢသုးရ့ၣ်ဃီ သုးရ့ၣ်ခွံဂၤ လၢအပူၤကွံာ်တဘျုးနံၣ်လံ, ပယီၤသုးဖိအလဲၤမၤတရီတပါ တၢ်ပိာ်မုၣ်အအိၣ်ဃီနံၤဒီး ပှၤလဲၤတီၢ်လၢအသုးခိၣ်သုးနၢ် သုးခိၣ်သုးနၢ်တဲ သးပှၢ်န့ၣ်သးသုးဃာ်လံ, အပူၤလီၤ အပူၤမ့ၢ်ဃိဘၣ်န့ၣ်ဘၣ်လီၤ. အဃိဒီးဒ်န့ၣ်ကန့ၣ် အဃိသတးန့ၣ် ပဝဲခဲအံၤ ပဒုးတၢ်ဒီး PDF ဖိဒီး PDF ဖိတနီၤကျါဒၣ် ခီဖျိလၢမ့ၢ်အီၤလဲၤပၢတၢ်တဘၣ်အဃိ မၤသံမၤဝီမၤတရီတပါထံဖိကီၢ်ဖိဆၢတဲာ်မၤနၢၤအဃိဒီး ဟဲဒိးသန့ၤအသးလၢပှၤအဲၣ်တၢ်တီတၢ်လိၤတဖုအအိၣ်ဒီး နဲနကဒဲကဒဲဖီၣ်လိာ်သး နဒဲလိာ်မဲာ်ကၠီလိာ်ပှၤခိၣ်လၢအမဲာ်ညါလီၤ, နသးပှၤကျါဒ် ပှၤ PDF ကျါကဘၣ်လဲၤဒုးက့ၤမနုၤလဲၣ်န့ၣ် နဆိကမိၣ်ကွၢ်ထံ, အဃိတၢ်လၢယအဲၣ်ဒိးတဲခဲအံၤန့ၣ် ဘၣ်လံ, ကၠီၣ်ထီၣ်မဲာ်အိးထီၣ်နါ ထံဖိကီၢ်ဖိ သုးမုၢ်သံၣ်ဘိ, ပတပာ်ဒံးပာ်ကမၣ်သုဘၣ်. ပှၤလၢပခိၣ်ပနၢ်အံၤန့ၣ် အတၢ်မ့ၢ်ဘၣ်ဒီး မၤထွဲမ့ၢ်တဘၣ်ဂၤဒီး အလီၤမ့ၢ်အိၣ်လၢဘၣ်တဲဒီးဘၣ်တဲလီၤ. အဃိသတးန့ၣ်ဒီး ပမ့ၢ်အဘၣ်ဒီးပဒုးလီၤ, အတဘၣ်ဒီးပဒုးလီၤ, အဘၣ်ဒီးအဲၣ် အတဘၣ်ဒီးအဲၣ်ဒုး တညီဘၣ်. ပကလဲၤဃုတၢ်ပနံာ်တၢ်ခါဒ်သိးပတဲထါဝဲဒီး လူကျိာ်ပိာ်တဂ့ၤ လူက့ကၠီတဂ့ၤ က့ၤခီလၢတၢ်ဒ့မုၢ်လီၤယဲၢ်ဘီကဲက့ၤ က့ၤဟဲက့ၤတုၤအိၣ်ဘၣ် တၢ်တုၤအိၣ်ဘၣ်လၢာ်ကၠီလံ အိၣ်ဒီးလၢ ပကဘၣ်သူၣ်ထီၣ်န့ၢ်က့ၤတၢ်နာ်န့ၢ်လိာ်သးဒီးတၢ်ဃူတၢ်ဖိးတၢ်ပျၢ်လိာ်သးတၢ်ကမၣ်လီၤ. နကွၢ်ဒ်သိးပှၤကွဲး Facebook တဂၤ ယကွဲးလီၤဝံၤ ယဟံးထီၣ်တၢ် ယကွဲးလီၤက့ၤပှၤကွဲးတၢ်ဂၤအဲၣ်ဒိး အခီပညီလဲၣ် ကွဲးထီဒါဝဲဒၣ် KTLA နဆိကမိၣ်ကွၢ်ထံထံ ပှၤကွဲးလၢကီၢ်လါကီၢ် KTLA န့ၣ် လၢအနီၢ်န့ၣ် လၢအနၢ်န့ၣ် အနါကၢလွဲဒီးလၢအဂီၢ်န့ၣ် ကဲဝဲတၢ်လၢကမၢကမၣ်ဂၤ နကွၢ်ခဲအံၤ ပယံၤကွဲးလီၤလၢဆ့ကၤထၢၣ်ဖိခိၣ်ဖဲအံၤ ကီၢ်သူလ့ၤသုးမုၢ်ဒိၣ် PC ကွဲးလီၤကီၢ်သူလ့ၤသုးမုၢ်ဒိၣ် အန့ၣ် DKBA ကီၢ်သူလ့ၤသုးမုၢ်ဒိၣ် ဒီး KTLA ပလဲၤကိးဃီလၢကီၢ်လါကီၢ်ထံကိးလၢအဂီၢ်ဒီး အံၤအတၢ်တကၢဘၣ်နၢ်ဖးဒိၣ် ဒီးကီၢ်သူလ့ၤသုးမုၢ်ဒိၣ်ဒ်သိးသိးဒီး အကွဲးဝဲဒၣ်ထွံၣ်ကီၢ်သူလ့ၤသုးမုၢ်ဒိၣ် ဒီးကွဲးလီၤဝဲလၢထွံၣ်ဒီး ထွံၣ်ဒီးထွံၣ်ခဲလၢာ်န့ၣ် တၢ်နထွံၣ်လၢခဲလၢာ်လီၤဒီး န KNU ဒီးထွံၣ် န KNLA ဒီးထွံၣ် KNDO ထွံၣ်ဒီးထွံၣ်လၢခဲလၢာ်ဒီးဘၣ်ကွဲးတၢ်ဂၤန့ၣ် အတဆိကမိၣ်ထံဝဲဘၣ်. အဃိမ့ၢ်ဆိကမိၣ်ထံဝဲဒၣ်လၢ K န့ၣ် ယတဲလၢဘျီလံဘၣ်ကန့ၣ် တၢ်လၢ K န့ၣ် ပှၤကညီမံၤတဖျၢၣ်န့ၣ် မုာ်ကတၢၢ်လၢခိၣ်ကျၢၢ် ဒီးလုၢ်ဒိၣ်ပှ့ၤဒိၣ်ကတၢၢ် တၢ် K န့ၣ်ခဲဒီး တၢ်လၢပယီၤဒဲးန့ၣ် တၢ်မ့ၢ်ခံန့ၣ် တၢ်ကပီၤအဂၤမ့ၢ်တအိၣ်ဘၣ်န့ၣ် ပယီၤဒဲးကဲတၢ်ကပီၤလၢ တၢ်ခံအလီၢ်ဒီးမၤကပီၤထီၣ်တၢ် ခဲဒီး A ဘၣ်န့ၣ် အန့ၣ် Asia ပှၤ Asia ဖိ ထံကီၢ်တဘ့ၣ်လၢအလၢပှဲၤဒီးတၢ်မဲတၢ်မါ Iran န့ၣ် riot ပှၤဂီၢ်မုၢ်ဖးဒိၣ် တမ့ၢ်ပှၤပံတနံဖိ ပှၤတဒူၣ်ဖိ ပှၤပိာ်ဃဲဆၢခိၣ် ပှၤပိာ်ဃဲနီၢ်ယၢ်ဘၣ် ပှၤတကမုာ်ဖးဒိၣ်. တဘျီန့ၣ် E န့ၣ် eat ပှၤမုၢ်ထီၣ်ဖိ, ပှၤလၢမုၢ်ထီၣ်ကပၤ တၢ်လၢမုၢ်န့ၣ်အထီၣ်ဘျီတၢ်ကပီၤထီၣ်, တၢ်သးခုဒီးဆၣ်ဖိကီၢ်ဖိလၢအလုၢ်အီၣ်န့ၣ်အဃိသတး သမူလၢတၢ်ကပီၤကျါလၢ်ဒၣ်, ဘျီန့ၣ် N န့ၣ် nation တၢ်ဘၣ်တ့လၢအဒိၣ်ဒိၣ်မုၢ်မုၢ်တဖု, အဃိသတးပှၤကညီအံၤ အတသ့ၣ်ညါအလုၢ်အပှ့ၤ မ့ၢ်ဃိဒီး KTLA ထွံၣ်, KTLA ထွံၣ်ဒီး အကိးလီၤ ကညီဖိဒ်သိးကိးလီၤကစၢ်လၢထွံၣ်န့ၣ် ထွံၣ်အိၣ်လၢပူၤဒုးစံးဒီးထွံၣ်န့ၣ်, အဃိသတးန့ၣ် ကညီဖိယအဲၣ်ဒိးတဲဆၢတၢ်ခဲအံၤ မိၢ်ပၢ်သရၣ်သမါခိၣ်နၢ်သူၣ်ကံၢ်သးပှၢ် ကွၢ်ထံက့ၤ ကၠီၤထံက့ၤ, ပတစဲးခံဒံးဘၣ် တၢ်ဆၢကတီၢ်ဒံး ပသးသမူအိၣ်ဒံး, အဃိသတးန့ၣ်ဒီး တုၤလၢပသးသမူမ့ၢ်တအိၣ်လၢၤဘျီန့ၣ်ဒီး ပတဲတၢ်တသ့ ပနာ်တၢ်တသ့ ပပီၢ်ယၢ်လီၤသးတသ့ဘၣ်. အဃိသတးန့ၣ် ပှၤသးပှၢ်အတၢ်ကတိၤဒိအိၣ်တဖျၢၣ်, မုၢ်ဂ့ၤကၠီဘှီနၤဒုးဒုး မုၢ်ကၠီဘှီနၤတချုး ကၠီဘှီမ့ၢ်နၤလၢမုၢ်ဂ့ၤ မုၢ်ကၠီဘှီနၤတသ့ဘၣ်. အဃိသတးဖဲတၢ်ဆၢကတီၢ်တကဲးဖိဒီး ပတဲလိာ်သးသး နးမ့ၢ်ဘၣ်ဒီးဟံးန့ၢ်မ့ၢ်ကမၣ်ဒီးတဲကွံာ်, အန့ၣ်ယတၢ်တဲဒီးယတၢ်ဟ့ၣ်ခီဟ့ၣ်နီၤ တၢ်တစှၤမ့ၢ်ထဲအံၤ နာ်က့ဒီး ပှၤသးပှၢ်တဲကတိၤလၢခွံၣ်ကနၣ်လၢခွီၣ်, ပှၤမှံမ့ၢ်တိၤဆံၣ်နီၤဒီး ကနၣ်မံနီၤနဲ, ပှၤမ့ၢ်ကတိၤမံနီၤဒီးကနၣ်ဆံၣ်နီၤနဲ, အဃိသတးန့ၣ်ဒီး ပာ်သူၣ်ပာ်သးသကိးက့ၤအီၤ, မ့ၢ်ဘၣ်ဒီးဟံးန့ၢ်မ့ၢ်ကမၣ်ဒီးတဲကွံာ်, ယတၢ်တဲတၢ်အါတစှၤမ့ၢ်ထဲလီၤ. တၢ်ဘျုးလီၤသရၣ်. မ့ၢ်မ့ၢ်မ့ၢ် တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပဖုစူဝ့ၢ်, ပစံးဘျုးဘၣ်က့ၤ ပတံၤတံၤသုးက့ယဲၢ်, ပစံးဘျုးဘၣ်သုအဒိၣ်မးလၢသုပှၤတၢ်ဆၢကတီၢ်န့ၣ်လီၤ. ပတဲသကိးလဲၤဖးထီညါတနံၤညါဒီး ပတဲအီၤဒ်သိးဒီး ပကတိၤသကိးတၢ် ပကွၢ်လိပမဲာ်ဒီး ပတဲသကိးဒ်သိးဟံၣ်ဖိဃီဖိဒ်န့ၣ်လီၤ. အဃိန့ၣ်ဒီး ပှၤဒိကနၣ်ဖိကိးနီၢ်ဂၤဒဲး သုကကွၢ်ကပာ်ဘၣ်ပတၢ်ဂံၢ်ဆံးဘါစၢ်, တၢ်လၢ ကြၢးဟံးန့ၢ်သ့ၣ်တဖၣ် လၢကြၢးမၤသ့ၣ်တဖၣ်ဒီး ပကဟံးန့ၢ်ဒီးပကမၤသကိး, မ့ၢ်တကြၢးတဘၣ်ဘၣ်ဒီး ပကတၢၢ်ကွံာ်သကိးန့ၣ်လီၤ. ပတလိၣ်ကၢဃာ်ဒီးပာ်ဒ့ၣ်ပာ်ကမၣ်လိာ်သးဘၣ်န့ၣ် ပအဲၣ်ဒိးတဲဒၣ်န့ၣ်လီၤ. လၢခံကတၢၢ်ပဆၢဘၣ်က့ၤပှၤကိးနီၢ်ဂၤဒဲး, ပသုဝဲကိးနီၢ်ဂၤဒဲး မ်သုကဘၣ်မုာ်တက့ၢ်. လၢခံကတၢၢ်ပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့နီၣ်တယၢ်တဘ့ၣ်ဃီအဖီလာ် ပှဲၤဒီးတၢ်သူၣ်ခုသးခုတၢ်သူၣ်မံသးမုာ်န့ၣ် မ့ၢ်ဝဲဒၣ်ယၤ တံၤသုးက့ယဲၢ်ဒီးပဖုစူဝ့ၢ် ပတၢ်ဆၢဂ့ၤသုလၢဟါလီၤကတီၢ်ဒီးနၣ်ရံၣ်ဝဲန့ၣ်လီၤ. မ်ယွၤဆိၣ်ဂ့ၤက့ၤပကီၢ်သူလ့ၤ ဒီးဆိၣ်ဂ့ၤက့ၤပကီၢ်အမဲရကၤဖဲန့ၣ်တက့ၢ်. တၢ်ဘျုး, အၤမ့ၣ်, တၢ်ဘျုး, အၤမ့ၣ်, တၢ်ဘျုး. မၤလၢထံကီၢ်အလၢတၢ်လီၤဘှံးနီၤ တဘျုးဘၣ်ညါ, တလိၣ်ဘၣ်, မ်တနံၤအံၤလၢမ့ၢ်